ဖုမံၤလၤကဟဲတဲလီၤဒီးတၢ်လၢပျၢၤတဖျၢၣ်လီၤ. ကဟဲတဲဝဲဒၣ်ထံကိၢ်ဒီးထံချံၣ်န့ၣ် သုဝဲဒီပုၢ်ဝဲၢ်ခွါအိၣ်ဝဲခံဂၤလီၤ. အိၣ်ခိးကနၣ်ဝဲကိးဒံကိးဂၤဒဲး ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ နၤလၢအဂ့ၤလီၤ. အိၣ်ဆူၣ်အိၣ်ချ့ကိးဂၤ ဖိသ့ၣ်လံၤသ့ၣ် ကနၣ်ဝဲထံကိၢ်ဒီးထံချံၣ်, နအိၣ်ခိးကနၣ်ဝဲခံဂၤန့ၣ် တၢ်လၢထံကိၢ်ဒီးထံချံၣ်ခံဂၤဒုး အဝဲဒၣ်ဒုးအိၣ်ဖျဲၣ်ထီၣ်လံ. နထံကိၢ်ဒီးထံချံၣ်ခံဂၤဒုး ပှၤအိၣ်ဖျဲၣ်ထီၣ်ဝဲကကနးနး, နဘၣ်ကိၢ်ဘၣ်ဂီၤတၢ်နီတမံၤဘၣ် တၢ်လၢထံကိၢ်ဒီး ထံချံၣ်ခံဂၤန့ၣ်ဒုး အမိၢ်တအိၣ်အပၢ်တအိၣ် တၢ်တအိၣ်တယၢၤနီတမံၤယဲဘၣ်, လဲၤဖဲးအီၣ်သံၣ်ဖဲးအီၣ်ခုးလီၤ. ပှၤခံဂၤန့ၣ် ထံကိၢ်ဒီးထံချံၣ်န့ၣ် ပှၤတဲဝဲဒၣ်ကၠီဧၢ, တဲဝဲဒၣ်, တဲဝဲဒၣ်ထံကိၢ်န့ၣ် နတဲဝဲဒၣ် ထံချံၣ်ဃီတၢ်လၢအပုၢ်ဒံးဒီး ပှၤတဲဝဲကၠီ ပဖဲးအီၣ်သံၣ်ဖဲးအီၣ်ခုးကကါအံၤဒုး ဘၣ်ဖံးဘၣ်မၤတၢ်အမျိုးအါမး, နတဲဝဲဒၣ်အါ မ့ၢ်မၤအီၣ်ဘၣ်ကွၢ်လၢက့ၤဒုး ဘၣ်ဒီးကကိးညါနၤအါ, ဒီးတဲဝဲဒၣ်မ့ၢ် ပုၢ်ဒ့ထံချံၣ်ဧါ, တဲဝဲဒၣ်ဒီးမ့ၢ်ပတၢ်ကံၢ်တအိၣ်နၤတအိၣ်ဒီး ပမိၢ်မၤအီၣ်ဂုာ်ပှၤကါဒီး မိၢ်ဒီးပၢ်ဒီးခံဂၤဒီး အသးပှၢ်လံ, ဘျီဒုးတၢ်ပမၤက့ၤတသ့လၢၤ တဲဝဲဒၣ်, ယၤဒီး မ့ၢ်တထံၣ်န့ၣ်ဒုး ထံကိၢ်ဒီးထံချံၣ်န့ၣ်ဒုး ဝဲအိၣ်ဝဲဒၣ်ဖဲးအီၣ်သံၣ်ဖဲးအီၣ်ခုးလီၤ ထံၣ်န့ၣ်ဒုး ဖဲးအီၣ်သံၣ်ဖဲးအီၣ်ခုးဝဲဒၣ်လဲၤလိၤလီၤ နထံၣ်န့ၣ်ဒုး တပျုၤမၤထီၣ်ဝဲတၢ်လံ, နတထံၣ်န့ၣ်ဒုး ထံကိၢ်ဒီးထံချံၣ်လဲၤဖဲးသံၣ်ဖဲးခုးဝဲဒၣ် ဘၣ်ကိၢ်ဘၣ်ဂီၤတၢ်နီတမံၤဘၣ်, တထံၣ်န့ၣ်ဒုး ဖဲးအီၣ်ဝဲဒၣ်ဖးလဲၢ်ဖးထီနၤ လၢပှၢ်ပူၤန့ၣ်ဒီး အမိၢ်အပၢ်ဒီးအီၣ်ဝဲကန့ၣ်လီၤနၤ, အိၣ်ယံာ်ထီၣ်ထီထီၣ်ဘျီဒုး ဒ်သိးလၢထံကိၢ်ဒုး ထံချံၣ်ခံဂၤန့ၣ်ဒုး ပှၤတဲဝဲဒၣ်အံၤဒုး မိၢ်ဒီးပၢ်ခံဂၤဒုးသးပှၢ်, ပှၤအမိၢ်န့ၣ်ဒုး အိၣ်ဒၣ်တယံာ်တမီၢ်ဒီး ဖိခွါဧၢ တဲဝဲဒၣ်အံၤဒုး ဘၣ်ဒီးမိၢ်ဒုးကသံလီၤ နတဲဝဲဒၣ်, ယၤဒီး မိၢ်ဒီးမ့ၢ်သံဘျီဒီး ပၢ်အိၣ်ဂ့ၤပၢ်လီၤဘျီဒုး တၢ်မုာ်လၢပမိၢ်ဒံး တၢ်ကးပၢ်အိၣ်ဒံး, အိၣ်လၢမ့ၢ်ထံးဒီးမ့ၢ်လီၤပံာ် ဒ်အိၣ်လၢထံးဒီးထံလီၤပံာ်, ပမိၢ်ဒီးပပၢ်မ့ၢ်သံဒုး ပှၤအံၤ တဲဝဲဒၣ် မ့ၢ်တၢ်ကီတၢ်ခဲကထီညီပှၤသ့ၣ်ညါလဲၣ်, အမိၢ်တဲအီၤ ဖိခွါဧၢ တဲဝဲဒၣ်, ဖိခွါထံကိၢ် တဲဝဲဒၣ် န့ၣ်မ့ၢ်လၢအဝဲၢ်ဒီး ကွၢ်ဒီးနပုၢ်န့ၣ် နဖိသၣ်ခွါခံဂၤလၢာ်လံယဲဒီး ထံၣ်န့ၣ်ဒုး ယၤဒီး မ့ၢ်တထံၣ်န့ၣ်ဒုး ဒ်သိးလၢထံကိၢ်ဒုး ပှၤမၤသံၣ်မၤခုး ပှၤမၤတၢ်ပှၢ်နၤ ထံၣ်ဒီးထံချံၣ်ခံဂၤဒုး မၤဃုဖးလဲၢ် အိၣ်တယံာ်တသီဒီး အမိၢ်တဂၤဒီးသံ, နတဲဘၣ်ဒၣ်ဒုး အမိၢ်ဒုးသံလံ, ထံၣ်ဒုး ဒီးထံကိၢ်တဂၤ မိၢ်ဒုးအိၣ်တီၢ်ဂ့ၤပၢ်လီၤဒီး လဲၤဆးမုာ်သးကွံာ်ဝဲအမိၢ်ပၢ်ကိးဝဲဒၣ်, ဘၣ်ဒီးဒ်သိးလၢပှၤမၤလုၢ်အုၣ်ထါက့ၤ, နတထံၣ်န့ၣ်လဲၤကွၢ်န့ၢ်ဝဲအတမူအတကိး က့ၤ, နမ့ၢ်တထံၣ်န့ၣ်ဒုး တမူတကိးဟဲမၤဝဲဒၣ်လုၢ်အုၣ်ထါသ့ၣ်, ပှၤတဲအီၤ ကွၢ်ထံကိၢ်ဧၢ, နဲဒၣ်နမၤဘူၣ်နမိၢ်နပၢ်ဒုး နမၤဘူၣ်နမိၢ်ဒုးမၤကၢ်နၤ, နတထံၣ်န့ၣ်ဒုးဝဲမၤဘူၣ်မၤဝဲဒၣ်ပှၤဟဲမၤထါ 7 နံၤဒီး 7 နၤယ့ၤ, နတဲဘၣ်ဒၣ်န့ၣ်ဒုး ပှၤဟဲမၤထါလံ, နမၤန့ၢ်ဝဲဒၣ်ထံကိၢ်အမိၢ်ထါဝံၤဒၣ် 7 နံၤ 7 နၤဘျီဒုး ပှၤမ့ၢ်တထံၣ်ဒီးမိၢ်ဒုးသံလံ, နတထံၣ်ဒုးအိၣ်တီၢ်ဂ့ၤပၢ်လီၤဒုး ပၢ်ဒုးမၤဝဲဒၣ်လၢလၢဘၣ်ယ့ၤ, ထံၣ်ဝဲဒၣ်ကီလဲၣ်, ထံၣ်ဝဲဒၣ်ဖဲဂုာ်က့ၤ, ဒ်သိးဒီးထံချံၣ်ထံကိၢ်ဂီၤလဲၤထီၣ်မၤဝဲဃုာ်လံ, အဝဲဒၣ် အပၢ်လဲၤတုၤအမိၢ်လဲၤတုၤလၢညါခါန့ၣ် နလဲၤဖဲးဝဲဒၣ်ကလီလၢ 2 နၤ 3 နၤ 4 နၤ 5 နၤယ့ၤ, နမ့ၢ်တထံၣ်န့ၣ်ဒုး ထံချံၣ်ထံကိၢ်န့ၣ်ဒုး လဲၤဖဲးဝဲဒီးဃုာ်တလီၢ်, ဖဲးဝဲတပှၢ်တၢၢ်, နဖဲးဝဲဝံၤလံ, မ့ၢ်တထံၣ်န့ၣ်ဒုး ပှၤအိၣ်ဒၣ်ဒီးတယံာ်တမီၢ်ဒီး အပၢ်န့ၣ်ဒုး ဆိးက့ၤထီၣ်ဒိးလံ, နထံၣ်ဒုး ဖိခွါထံချံၣ်ထံကိၢ် က့ၤလီၤဆှၢသးလၢ ဒူပူၤသဝီပူၤ နတဲဝဲဒၣ် က့ၤလီၤဆှၢက့ၤသးလၢ သးလီၢ်သးကျဲန့ၣ် မ့ၢ်သးကသံဧါ မ့ၢ်သးကအိၣ်ဧါ မၤဒိးလံ, နတဲဝဲဒၣ် ထံချံၣ်ထံကိၢ်ဒီးမၤ ယံာ်ဘျီက့ၤလီၤဆှၢဒီးဒၣ်အပၢ်လံ, နတထံၣ်န့ၣ်ဒုး ဟးက့ၤလီၤဆှၢဝဲတုၤလၢ အဟံၣ်အဃီလံ, ထံၣ်န့ၣ်ဒုး အိၣ်ဝဲနၤဖိခွါန့ၣ် လဲၤကျီက့ၤနီၣ်လၢဃုာ်န့ၣ် လဲၤဝဲဒၣ်လၢထံချံၣ်တဂၤန့ၣ်, န အလဲၤကျီဝဲဝံၤဘျီဒီးကျီ ဟးက့ၤကွၢ်ဒီးအပၢ်န့ၣ် ထံကိၢ်ဂီၢ်အိၣ်ဒီးအပၢ်မးမးလီၤနၤတထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး ဝဲအိၣ်ဒီးအပၢ်ဘျီဒုး ပှၤ အပၢ်တဲဒုး နမိၢ်က့ၤဒုး ဘၣ်ဒီးပၢ်ကက့ၤ ယဲလီၤနၤ အါ ဒီးမ့ၢ်မးဒ်လဲၣ်အံၤဒုး ပှၤ မ့ၢ်တထံၣ်န့ၣ်ဒုး ထံချံၣ်ဒီးထံကိၢ်အီၤဒုးခုဒါ အဝဲဒၣ်ကျီနီၣ်ဝံၤလီၤဒီး ပှၤအပၢ်တဂၤဒုးဟူးထီၣ်ဒီးတဃဲတဃီဒုး အပၢ်တဂၤဒုးသံ ယတၢ်ဟုၣ်အီၤဒီးနၤ တဲဝဲဒၣ် ဒ့ဖိထံချံၣ်ဧၢ အအံၤဒုး အိၣ်ဂ့ၤခံဂၤလီၤ အံၤဒုးဘၣ်မၤဒ်လဲၣ် လၢပှၤအံၤန့ၣ်ဒုး ပှၤလဲၤကွၢ်န့ၢ်ဝဲဒၣ်အတမူအတကိးဟဲမၤထါက့ၤ နမ့ၢ်တထံၣ်န့ၣ်ဒုး ဟဲမၤဝဲဒၣ်လုၢ်အုၣ်ထါဘှၢ ဘှၢဘှၢနၤတသီဝံၤတသီ တနံၤဝံၤတနံၤနၤမၤဝဲဒၣ်ဝံၤ အိၣ်ဝဲဒၣ်မၤဝဲဒၣ်ဃုသီနွံသီဘျီပှဲၤထီၣ်လံ မ့ၢ်တထံၣ်ဒုးလဲၤအးန့ၢ်ဝဲအပၢ်လိသဲးမနၤသဲးဘျီဒုးပှၤ တဲဝဲဒၣ် ကၠီထံကိၢ်ဧၢ အအံၤဒုးပမိၢ်ပၢ်ဒီးတအိၣ်လၢၤ မ့ၢ်ဘၣ်မၤဒ်လဲၣ် အါ ဖုဒ့ထံချံၣ်သ့ၣ်ညါသ့ၣ်ခိးဘၣ် တဲဝဲဒၣ်အံၤဒုး ခီဒုးပကမၤအီၣ်ဃုာ်တနံၤလီၤ တဲဝဲဒၣ်အံၤဒုး ပကလဲၤဃုဝဲတၢ်ကူၣ်ဘၣ်ကူၣ်သ့လၢ အဝဲဒၣ် ပှၤတၢ်လီၢ်ပှၤတၢ်ကျဲဒီးမ့ၢ်အိၣ်တမံၤမံၤမး တဲဝဲဒၣ်အၢ ယၤဒီးတထံၣ်န့ၣ်ဒုး ဝဲလဲၤ အဲ တထံၣ်န့ၣ်ဒုး ဝဲမၤဃုာ်လံ နာ်က့အမၤဘူၣ်ဝဲအပၢ်ဝံၤ မူမူနီၢ်နီၢ် နမ့ၢ်တထံၣ်န့ၣ် မၤဘူၣ်ဝဲဒၣ်အပၢ်ဝံၤ ကကနးနးဘျီဒုး ဘၣ်ကိၢ်ဘၣ်ဂီၤတၢ်နီတမံၤလၢၤဘၣ် တထံၣ်န့ၣ်ဒုး လဲၤက့ၤဝဲဒီပုၢ်ဝဲၢ်ခွါလၢဃုာ်န့ၣ် နခံဂၤန့ၣ် နတထံၣ်န့ၣ်ဒုး လဲၤဝဲလၢအဃုာ်လံ နထံၣ်ဒုးခံဂၤဒုး လဲၤဝဲလၢသံဃုာ်ဝဲလၢအဃုာ် ကျီက့ၤဝဲဒၣ်အနီၢ်အမံၤ မူမူနီၢ်နီၢ် နတထံၣ်ဒုးကျီဝဲဒၣ်အနီၢ် ကကနးနး ဘၣ်ကိၢ်ဘၣ်ဂီၤတၢ်နီတမံၤဘၣ် နတဲပျးဝဲဒၣ် အၢ ဒီး မ့ၢ်တထံၣ်န့ၣ်ဒုး အဝဲအိၣ်လီၤနထံၣ်န့ၣ်ဒုး ထံချံၣ်ဒီးထံကိၢ်န့ၣ် အိၣ်ဝဲတုၤလၢ အဘုၣ်န့ၣ်ဒုးဟဲဆွဲဘီထီၣ်လံ နတထံၣ်န့ၣ် ဘၣ်ကိၢ်ဘၣ်ဂီၤတၢ်နီတမံၤဘၣ် ယံာ်ဘျီဒုး အသုဝဲကိးက့ၤဝဲဘုၣ်န့ၣ် နဘုၣ်န့ၣ်ဂီၤထီၣ်လံဘျီဒုး ဘၣ်ကိးဘုၣ်လီၤ နီၢ်ဒီးကၠီ နတဲဝဲဒၣ် ပှၤလဲၤကိးကၠီအိၣ်က့ၤ နထံချံၣ်ဒီးထံကိၢ်န့ၣ် အလဲၤကိးကၠီအိၣ်က့ၤ ပှၤတထံၣ်န့ၣ်ဒုး သုဝဲလဲၤကိးဝဲဒၣ်ဘုဖိဟုဖိ ကကနးနး နမ့ၢ်တထံၣ်န့ၣ်ဒုး ကိးက့ၤဝဲအဘုအဟုအီၤဝံၤလံ နတထံၣ်န့ၣ်ဒုး ပၢၤလီၤတီၤလီၤက့ၤဝဲဒၣ် ကိးထီၣ်က့ၤဝဲဒၣ်လၢထိၣ်လၢလံၣ်ဘျီဒုး ပှၤတဲဝဲဒၣ်ထံချံၣ်ဧၢ တဲဝဲဒၣ်အံၤဒုး ပၣ်လဲၣ် ကၠီထံကိၢ်နၤ အါ အံၤဒုးပကလဲၤ ဃုဝဲတၢ်ဖံးတၢ်မၤက့ၤမး ဟးက့ၤဝံထီၣ်ပာ်က့ၤဝဲဒၣ်အဘုဖိဟုဖိလၢဟံၣ်အိၣ်ဒီးမုၢ်ဂၤတဂၤ ကွၢ်ဟုၣ်န့ၢ်သးဘုက့ၤ နတဲဝဲဒၣ် အၢ ယၤဒီး အမုၢ်ဂၤဃီဒီးကွၢ်ဟုၣ်န့ၢ်ဝဲဒၣ်အဘုဖိဟုဖိဖဲန့ၣ် နအီၣ်မ့ၢ်တအိၣ်ဘၣ်ဒီးဟံးအီၣ်ဖဲန့ၣ် ပဝဲပခံဂၤပကလဲၤဟးကွၢ်က့ၤ နတဲဝဲဒၣ်ပကလဲၤဃုဝဲတၢ်ကူၣ်ဘၣ်ကူၣ်သ့ အိၣ်ကၢ်ဒီးစံာ်တအိၣ်နါတအိၣ် အိၣ်ကၢ်ကျီၢ်တဒုတအိၣ်ဘၣ်ဒီး ဘၣ်မၤဒ်လဲၣ် အဃိန့ၣ်ပကလဲၤနၤ ပှၤတထံၣ်န့ၣ်ဒုး သုဝဲခံဂၤန့ၣ်ဒုး လဲၤလံ နမ့ၢ်တထံၣ်န့ၣ်ဒုး ပိာ်ထီၣ်ကျဲလဲၤလံ တထံၣ်န့ၣ်ဒုး လဲၤ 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 လဲၤဝဲတုၤလၢ ပှၤသဝီတဖျၢၣ်နၤ ပှၤတဲဝဲဒၣ်ပှၤလိၣ်ဘၣ်ပျဲၢ်ဖိ ဘီၣ်ဖိတအိၣ်ယၤနၤဒီး အါ ဖဲဒုးပှၤလိၣ်ဘၣ်တအိၣ်ဒံးဘၣ် တဲဝဲဒၣ်ပှၤကလိၣ်ဘၣ်အိၣ်ဆူညါသၢနၤ တဲဝဲဒၣ်ပှၤ ဘျီဒုး အဝဲလဲၤလံ နတထံၣ်ဒုး လဲၤလဲၤတုၤဒီးလၢ ပှၤဟံၣ်ဖျၢၣ်ဝဲကၢ်ဒီးလံ အါ တအိၣ်ဒံးဘၣ် ဖဲဒုး ဆူညါဒုးပှၤလိၣ်ဘၣ်ပှၤပျဲၢ်ဒုးအိၣ်နီၢ်နီၢ်ဒီး နတထံၣ်ဒုး ဝဲလဲၤဒီးနၤခံဂၤဒုး လဲၤဒီးဆူညါဒုး ပှၤလၢအဝဲဒၣ် စီၤပၤတဂၤက့ၤ နတဲပျးတၢ်န့ၣ် စီၤပၤဒုးအိၣ်ထီၣ်လံယ့ၤ သုဝဲမၤလုၢ်ထါဒီးအိၣ်လံယ့ၤ ပှၤတဲဝဲဒၣ်စီၤပၤဒုးလိၣ်ဘၣ်အပျဲၢ် နတဲဝဲဒၣ်အံၤဒုး ပှၤမ့ၢ်တထံၣ်န့ၣ်ဒုး စီၤပၤလိၣ်ဘၣ်အပျဲၢ်လံ ပှၤတဲအီၤအါ တထံၣ်ဒုးဝဲလဲၤ နထံၣ်န့ၣ်ဒုးဝဲလဲၤတဲလၢစီၤပၤန့ၣ် နထံၣ်န့ၣ်ဒုး ပှၤတဲဝဲဒၣ်တံၤစီၤပၤဧၢ တဲဝဲဒၣ်အံၤဒုး သးကဟဲကဲဝဲပှၤပျဲၢ်နီၣ်တတီၤဖိဧါ နတဲဝဲဒၣ်အါ စီၤပၤဃီဒုး သးဆံးလီၤဝဲလဲၣ် လၢခီအံၤလိၣ်ဘၣ်ပျဲၢ်တၢ်ပူၤဝဲ တဲဝဲဒၣ် မၤအီၣ်စံာ်မၤအီၣ်နၤ ကွၢ်ကျီၢ်ကွၢ်ပနၢ်နၤ တဲဝဲဒၣ် အါ တဲဝဲဒၣ်သးဆံးတဂ့ၤ တဲဝဲဒၣ် ပခံဂၤညါ ပဝဲဒၣ်ပဟဲအံၤ ကွၢ်ကျီၢ်တဂၤသ့ ပှၤပနၢ်တဂၤဒီး အဝဲဒၣ်မၤအီၣ်စံာ်တဂၤဒီးသ့လီၤ တဲဝဲဒၣ် ပှၤ မ့ၢ်တဲထံန့ၣ်ဒုး ထံယီၤပၤအါလီၤလံ နၤဒီးကျီၢ် ဘၣ်ကွၢ်ပနၢ်တဂၤ အဝဲဘၣ်ကွၢ်ကျီၢ်တဂၤနၤထံန့ၣ် ပှၤအါလီၤတမၤအီၣ်ဘၣ်ဒံးစံာ်ဒံးဘၣ် တဲဝဲဒၣ်သးကအိၣ်နီၣ် 7 နံၣ်လီၤ. မ့ၢ်တထံၣ်န့ၣ်ဒုး ပှၤ အဝဲအိၣ်လံ နၤတထံၣ်န့ၣ် အိၣ်မၤအီၣ်ဝဲဒီးထံကၠီၤပၤကၠၢ်ကၠၢ်နးနး ဘၣ်ကိၢ်ဘၣ်ဂီၤတၢ်နီတမံၤ တထံၣ်န့ၣ်ဒုး ပှၤ အဝဲမၤ အဝဲကွၢ် ကွၢ်ဝဲဒၣ်ကျီၢ်တဂၤ ကွၢ်ကွၢ်ပနၢ်တဂၤ ပှၤပှၤခံဂၤအံၤဒုး ပှၤကွၢ်ကျီၢ်ဒုးတပ့ၢ်လၢၤဘၣ် နၤတထံၣ်ဒုး ကၠီၤပၤကွၢ်လီၤလံ ပှၤခံဂၤဒုး ကွၢ်ကျီၢ်ဒုးအတကဲထီၣ်ဘၣ် ဘၣ်မၤအီၣ်လၢစံာ်ဃီ နၤပှၤခံဂၤအံၤဒုး ပှၤ မ့ၢ်တထံၣ်န့ၣ်ဒုး ထံကၠီၤပၤတဲအီၤ တနံၣ်ညါခဲဒုး သုတကွၢ်ဘၣ်လၢကျီၢ်လၢၤဘၣ် သုတကွၢ်ပနၢ်ဘၣ်အံၤဒုး သုကွၢ်ကျီၢ်ကွၢ်ပနၢ်ဒီးသုကွၢ်ဂ့ၤ အအံၤဒုး သုကဘၣ်မၤအီၣ်လၢစံာ်ဖိနၤဖိလီၤ ဖဲနကဟ့ၣ်ဒုးမၤန့ၢ်နၤ တဲထံကၠီၤပၤန့ၣ် ယၤဒီး မ့ၢ်တထံၣ်န့ၣ်ဒုး ဖးပျဲၢ်အိၣ်လံ ထံၣ်န့ၣ်ဒုး အိၣ်ကျီၢ်အိၣ်ကျီၢ်ဆံသီၣ်ဝဲဒၣ်အစံာ်လီၢ်နၤလီၢ် မူးမူးနီၢ်နီၢ် တလီၢ်ဝံၤတလီၢ် တလီၢ်တဂၤ တဂၤယဲၢ်လီၢ်နၤဧၢ နမ့ၢ်တထံၣ်န့ၣ် ထံကၠီၤပၤအါလီၤလံ ထံၣ်န့ၣ်ဒုး ကျီၢ်ဖျိ လၢအဝံၤဝဲတၢ်ပှၤ ထံကၠီၤပၤအါလီၤဝံၤဘျီဒီး ဝဲဘၣ်ကဲခိၣ်ကဲနၢ်ဒီး တဂၤဒီးစံာ်ယဲၢ်ဘ့ၣ်န့ၣ် နမ့ၢ်တထံၣ်န့ၣ်ဒုး ပှၤအပုၢ်တဂၤလဲၤကျီဝံၤ ဟးက့ၤအိၣ်လၢတိၤ ဟးက့ၤအိၣ်လၢဒဲလီၤနၤထံၣ်န့ၣ် ဟးက့ၤအိၣ်ဒီးကၠီၤပၤလၢဟံၣ်ဘၣ် ပှၤလဲၤကွၢ်န့ၢ်အကျီၢ်ဟီန့ၣ် ဝဲလဲၤလံ နမ့ၢ်တထံၣ်န့ၣ်ဒုး ပှၤဟဲမၤတဂၤဝံၤတဂၤ တဂၤဝံၤတဂၤလံ တထံၣ်ဒုးဝဲအိၣ်လီၤနၤထံၣ်န့ၣ် တနံၣ်ပူၤလံ ကွၢ်န့ၢ်ကၠီၤပၤကျီၢ်ဒုး ကအိၣ်ဒီးကၠီၤပၤဒုး 7 နံၣ်လီၤနၤ တဲထံကၠီၤပၤဧၢ သးကအိၣ်ဒီးနၤဒုး 7 နံၣ်လီၤ ယၤဒီးဖိဒိၣ်ခွါဧၢ ဖဲနကဟဲအိၣ်ဒီးသးန့ၣ် နတထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး ပှၤ အဝဲအိၣ်ဒီးထံကၠီၤပၤလံ နထံၣ်န့ၣ်ဒုး ဝဲမၤဝဲတနံၣ်ပူၤလံ ဝဲဘၣ်မၤအီၣ်က့ၤလၢက့ၤ အဝဲဒၣ်ခံဂၤန့ၣ် နဒီပုၢ်ဝဲၢ်ခွါခံဂၤန့ၣ် မၤတဘၣ်ဘၣ် ထံၣ်န့ၣ်ဒုးဝဲအိၣ်လီၤနၤထံၣ်န့ၣ်ဒုး အိၣ်ဒီးထံကၠီၤပၤလံ ထံၣ်န့ၣ်ဒုး ပှၤ ဝဲမၤဝဲတနံၣ်ဝံၤဒုး ဒ်သိးလၢထံကိၢ်န့ၣ်ဒုး ပှၤနၤ မၤတပှၢ် ဒ်သိးလၢထံချံၣ်ဒုး မၤတပှၢ်နၤ တထံၣ်န့ၣ်ဒုး ပှၤ ထံၣ်န့ၣ်ဒုး တလီၢ်ဝံၤတလီၢ် ထံၣ်လီၤပျၢ်တၢ်မၤတၢ် ပှၤတဂၤယဲၢ်လီၢ်ဒုး ပှၤတၢ်ဘၣ် ပဝဲဒီးပျဲၢ်ဒီးပီၢ်ယသူၣ်ဝဲဒၣ်လံ ထံၣ်န့ၣ်ဒုး သူၣ်ဝဲဒၣ်မူးမူးနီၢ်နီၢ်နၤ တထံၣ်န့ၣ်ဒုး သူၣ်ဝဲဝံၤ ပှၤမၤထီၣ်ဝဲဒၣ်အလီၢ်ကျဲကၠၢ်ကၠၢ်နးနး ပှၤဘုတနံၣ်ညါန့ၣ်ဒုး ဘုဒုးဂ့ၤမး နမ့ၢ်တထံၣ်န့ၣ်ဒုး ပှၤဘုဖိဖိဒုး ပှၤထီၣ်ဂ့ၤ နမၤအီၣ်ဝဲဒၣ် ခံဂၤန့ၣ်ဒုး ပှၤထီၣ်ဘးညီလၢ အဝဲဒၣ်တလီၢ်န့ၣ်လၢ 700 800 တလီၢ်န့ၣ် ကၠီၤပၤဟီဒုး ပှၤခံဂၤဒုး ပှၤမူးနီၢ်နၤ ထံၣ်န့ၣ်ဒုး ပှၤခံဂၤဒုး ပှၤမၤအီၣ်စံာ်ကၠၢ်နးနး ပှၤ ကိးဝဲဒုး ဘၣ်ကိးတဘျုးနံၣ်အသးအံၤဒုး တထံၣ်ဒုး ပှၤတုၤလၢအခ့အခါဘၣ်ကိးတထံၣ်အါနီၢ်မ့ၢ်အလီၢ်နၤ ကၠီၤပၤ ပှၤခံဂၤဒုး ပှၤကၠၢ်နးနး မ့ၢ်တထံၣ်ဒုး ဘၣ်ကိၢ်ဘၣ်ဂီၤ အလီၢ်တအိၣ်ဘၣ်နၤ ပှၤခံဂၤဒုး ပှၤကၠၢ်နးဒီး ထံၣ်န့ၣ်ဒုး ပှၤကၠီၤပၤထံၣ်န့ၣ်ဒုး ကိးက့ၤဝဲဒၣ်လံ ထံၣ်န့ၣ်ဒုး ကိးဟဲဝဲဒၣ်ဒီး မုၣ်ခိၣ်မုၣ်ကနီၤ ပှၤဒီဒူၣ်ဒီထၢနၤ တဲဝဲဒၣ် ဟဲဒီဒူၣ်နၤ ပှၤ မ့ၢ်တထံၣ်န့ၣ်ဒုး ပှၤဟဲဒီးမုၣ်ကနီၤအိၣ်တဂၤဒီး အမိၢ်တအိၣ်ပၢ်တအိၣ်က့ဘၣ် ကိးဒၣ်မံၤလၢ နီၢ်ဘျုးထူတဂၤဒုး မိၢ်တအိၣ်ပၢ်တအိၣ်ဘၣ် ဒ်သိးလၢ အဝဲတဂၤဒီးအမိၢ်အိၣ်ပၢ်အိၣ် နၤထံၣ်န့ၣ်ဒုး ဒ်သိးလၢအဝဲဒၣ် နီၢ်ဆ့သဝါတဂၤဒီးအမိၢ်ပၢ်အိၣ် နၤထံၣ်န့ၣ် နီၢ်ဘျုးထူတဂၤဒီး အမိၢ်တအိၣ်ပၢ်တအိၣ်ဘၣ် နၤထံၣ်န့ၣ်ဒုး ဟဲကိးဝဲဘုက့ နၤဟဲကိးဝဲဘုလၢ အဟံၣ်န့ၣ်နၤ ပှၤတထံၣ်န့ၣ်ဒုး ပှၤ မ့ၢ်တထံၣ်န့ၣ်ဒုး ပှၤဟဲကိးဘုဒုး ဒ်သိးလၢနီၢ်ဘျုးထူတဂၤန့ၣ်ဒုး ပှၤဟဲကူးကူးကူးဝဲဘုယ့ၤ နတၢ်အိၣ်လၢပှၤသီယဲလီၤ. ပှၤမ့ၢ်တထံၣ်န့ၣ်ဒုး မၤသးပှၤစ့အီၤဒီးအဝဲဒၣ် တၢ်ပိာ်ခွါတဂၤက့ၤနၤ, တထံၣ်န့ၣ်ဒုး ပှၤစ့အီၤဒီးထံကိၢ်နၤ နီၢ်ဘျုးထူန့ၣ်ဒုး, ပှၤဝဲတဂၤဒုး ပှၤစ့အီၤဒီးထံဆှံက့ၤနၤ ထံၣ်န့ၣ်ဒုး, ဒ်သိးလၢနီၢ်ဆ့ဝါတဂၤဒုး ပှၤစ့အီၤဒီးထံဆှံနၤ တထံၣ်န့ၣ်ဒုး ပှၤတၢ်တအိၣ်အိၣ်ဒုးအိၣ်ယဲ ပှၤမ့ၢ်သုဝဲခံဂၤန့ၣ်ဒုး မၤတပှၢ်တၢ်လံ, ကူးဘုလံ, တနံၤဘၣ်တနံၤ, တလီၢ်ဝံၤတလီၢ်, နၤပှၤ ကူးဝဲဒၣ်ဝံၤတဘျီဃီ နၤခံဂၤ, မၢဝဲပျဲၢ်အဘီၣ်လဲၤက့ၤလၢပှၤဟံၣ်ပှၤဃီန့ၣ် လဲၤကူးက့ၤပှၤဘုပှၤဟုဘျီဒုး ပှၤတထံၣ်န့ၣ်ဒုး ဒ်သိးလၢနီၢ်ဘျုးထူတဲကၠီဆ့ဝါဒၣ်တဟဲလၢသးအိၣ်လဲၣ် နၤတဲဝဲဒၣ် ပှၤတဲအီၤဘၣ်လၢက့ၤဘုဘၣ်လၢက့ၤဟုသု ဟဲချုးဝဲလဲၣ်, ဒီးထံဆှံမး တဲဝဲဒၣ်, ထံကိၢ်မး ထံကိၢ်တဟဲဘၣ်, နၤနီၢ်ဘျုးထူကၠီလီၤ ထံကိၢ်ဒုးထံကိၢ်တဟဲဘၣ် တဲဝဲဒၣ်အံၤဒုး, တဲဝဲဒၣ်, ဒီး အဝဲဒၣ် ဝဲတဂၤမး တဟဲက့ၤဘၣ် ဒ်သိးလၢထံဆှံတဂၤဒုး ပှၤတဟဲဘၣ်ဒုးမၤတဘၣ် တဲဝဲဒၣ်ဘၣ်လၢက့ၤ ပှၤဝဲလၢက့ၤ အိၣ်က့ၤဝဲလၢဟံၣ်လၢဃီန့ၣ် လၢက့ၤဝဲဘုဟုဝံၤလၢာ်လံ, တထံၣ်န့ၣ်ဒုးမၤလီၢ်ဝဲချီၣ်ဖနၢ်ဖျၢဝံၤတလီၢ်ဝံၤတလီၢ်, တလီၢ်ဝံၤတလီၢ်နၤ ထံၣ်ဒီးအပျဲၢ်ဒီးအဘီၣ်နၤ ပှၤမၤဝဲဝံၤလံ, အိၣ်တၢ်တနံၣ်တလါဒုး ပှၤပှၤစီၤပၤတဲညီဒုး ပှၤခံဂၤဒုး မၤအီၣ်သးစံးဒုး သးစဲးနၤ တဲဝဲဒၣ်, တသ့ၣ်ညါက့လဲၣ်နၤတထံၣ်ဒုး, ပှၤခံဂၤဒုး မၤအီၣ်သးစံးခံနံၣ်ဒ်လီၤနၤ, အဝဲတနံၣ်ခံနံၣ်ဒုးမၢကွၢ်ကျီၤလီၤဒ်န့ၣ်ဒုး ဝဲမၤဝဲတနံၣ်ဝံၤတနံၣ်, တနံၣ်ဝံၤတနံၣ်နၤ မ့ၢ်တထံၣ်ဒုး မၤဝဲနွံနံၣ်ပှဲၤထီၣ်လံ, နၤမ့ၢ်တထံၣ်ဒုးနွံနံၣ်ပှဲၤထီၣ်ဘျီဒုး တဲဝဲဒၣ်တံၤဧၢ, ပကဘၣ်က့ၤက့ၤလၢပဟံၣ်ပဃီယဲနၤ မၤစၢၤနၤနွံနံၣ်ပှဲၤထီၣ်လံ, ဒီးတံၤတဲဒီး မၤဒိးနီၣ်တနံၣ်မး နၤသးစံးဒုး မၤဒိး ယံာ်ဘျီဒီးဝဲအိၣ်ဒီးဝဲတနံၣ်နၤခံဂၤဒုး မၤဝဲဒၣ်ယံာ်ဘျီပှၤဟဲဆှၢအီၤလဲၢ်ထီၣ်, ပှၢ်ဝဲမၤလဲၢ်ထီၣ်နၤ ပှၢ်တဲဝဲဒၣ်ဖိဒိၣ်ခွါဧၢနၤ, တံၤဒီးအိၣ်ဝဲထဲအဖိခွါလဲၣ်လဲၣ်န့ၣ် ဖိမုၣ်ဒုးရှဲတအိၣ်ဘၣ်နၤ, ပှၤတဲအီၤ တံၤဖိဒိၣ်ခွါတဲအီၤသးဆံးတဂ့ၤ အိၣ်နဖိခွါနၤဂ့ၤ ဖိခွါအိၣ်ဝဲသၢဂၤအံၤဒုး, အမံၤဝဲလၢ တက့ၢ် တဂၤဝံၤတဂၤ, တဂၤဝံၤတဂၤန့ၣ်နၤ ထံၣ်ညါဒုး, တဲဝဲဒၣ်သးဆံးတဂ့ၤ တဲဝဲဒၣ်အံၤဒုး, ယၤဒီး မ့ၢ်တထံၣ်န့ၣ်ဒုး အဝဲအိၣ်လီၤနၤ တထံၣ်န့ၣ်ဒုး ဝဲအိၣ်လံနၤ တထံၣ်န့ၣ်ဒုး ပှၢ်ဝဲမၤဒီးဝဲတနံၣ်ဝံၤလံနၤ တထံၣ်န့ၣ်ဒုး မၤအီၣ်စံာ်မၤအီၣ်နၤတနံၣ်န့ၣ်ဒုး ပှၢ်မၤဝဲဝံၤမုၢ်နီၤနၤ တထံၣ်န့ၣ်ဒုး ပှၢ်တထံၣ်ဒုး ပှၢ်န့ၣ်အါန့ၣ် တနံၣ်ဒၣ်တၢ်တိထီၣ်တကဲးကဲးနၤ ပှၢ်တဲဝဲဒၣ်အံၤဒုး ဖိဒိၣ်ခွါဧၢ တဲဝဲဒၣ် အအံၤဒုး သုကက့ၤမၤဒီးလၢအဂၤဒုး ပှၤစံာ်တအိၣ်နၤတအိၣ်ဘၣ်ဃးဘၣ် တဲဝဲဒၣ် တံၤကပှ့ၤန့ၢ်ညီ တံၤကလဲၤဟးလၢသုဟံၣ်က့ၤနၤ တဲဝဲဒၣ် ယၤဒီး မ့ၢ်တထံၣ်န့ၣ်ဒုး ပှၢ်ဖိဒိၣ်ခွါက့ၤလံ ဖါတံၢ်အိၣ်တသီခံသီဒုး ပှၢ်တဲဝဲဒၣ် ပှၤမုၣ်ပှၢ်ဧၢနၤ တဲဝဲဒၣ် သးကလဲၤဟးညီလၢသးဖိဒိၣ်ခွါဟံၣ်ထံၣ်ဧဲနၤ တဲဝဲဒၣ် ပှၢ်တဲမၤအီၣ်တၢ်န့ၣ်ဒုး တံၤဟ့ၣ်လီၤဝဲဒီးအကျိၣ်ဒီးအစ့ကးကးနးနး နၤခံဂၤဒုးက့ၤတုၤဒုး ဘုဖိဟုဖိဒုးလၢပှၢ် အတံၤန့ၣ်အိၣ်တတီၤဖိအတံၤလဲၤလံ နၤထံၣ်န့ၣ်ဒုး တံၤလဲၤတုၤဘျီဒုး ပှၢ်တံၤတဲအီၤဒီး သုလီၢ်ကီစံာ်လီၢ်ကီနၤဒီး သုမ့ၢ်မၤအီၣ်ဒီးဟ့ၣ်ဒုးအီၣ်ဒီးသးက့ၤ နၤတဲနၤ တဘၣ်လိၣ်ဘၣ် မ့ၢ်တထံၣ်န့ၣ်ဒုး ဝဲအိၣ်လီၤနၤထံၣ်န့ၣ်ဒုး ဝဲအိၣ်လံ ထံၣ်န့ၣ်ဒုး ဘၣ်သးဆံးအလီၢ်တအိၣ်ဘၣ် တထံၣ်န့ၣ်ဒုး ပှၢ်တံၤလဲၤတုၤဘျီဒုး ပှၢ်တံၤ မၤန့ၢ်ဝဲဒၣ် အလီၢ်အကျဲ လၢကးကးနးနး နၤတထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤဘၣ် ဝဲအိၣ်လီၤထံၣ်န့ၣ်ဒုး အတံၤပှ့ၤန့ၢ်ဝဲဒီးစံာ် တဂၤတလီၢ် တံၤပှ့ၤန့ၢ်အီၤလံ နၤတထံၣ်ဒုး သုမ့ၢ်မၤအီၣ်စံာ်ဒုး ပှၢ်မ့ၢ်တထံၣ်ဒုး တံၤပှ့ၤန့ၢ်အီၤတဂၤတလီၢ်လံ တံၤစီၤပၤဒီတဂၤဘၣ်ကိၢ်ဘၣ် ထံၣ်န့ၣ်ဒုး သးပ့ၤနီၣ်သးတဂ့ၤ တဲဝဲဒၣ်အံၤ စံာ်ဒီးသုမၤအီၣ်မ့ၢ်န့ၢ်ဒီးဆှၢအီၣ်ဂုာ်သးက့ၤ မ့ၢ်တထံၣ်န့ၣ်ဒုး တံၤပှ့ၤန့ၢ်အီၤလံ, ဝါက့ၤအိၣ်ဝဲလၢအဒၢး ကကကနးနးနး တထံၣ်န့ၣ်ဒုး အတံၤလဲၤပှ့ၤန့ၢ်အီၤဖဲပှၤဆါတုၤ, ပှၤဆါကၠီဒုးကဲလီၤ တထံၣ်န့ၣ်ဒုး တံၤပှ့ၤန့ၢ်အီၤလံ, ပှၤ တထံၣ်န့ၣ်ဒုး သုဝဲလဲၤကတဲာ်ကတီၤဝဲက့ၤ တမၤလၢသံၣ် မၤလၢဃုာ်ဘၣ်, တံၤစီၤပၤပှ့ၤအီၤန့ၣ် န့ၢ်န့ၢ်အီၤဒီး ကျီၢ်ဒီးပနၢ်ၡိပြးလီၤနၤ တထံၣ်န့ၣ်ဒုး တံၤစီၤပၤပှ့ၤန့ၢ်ဝဲဒၣ် အဝဲဒၣ်ထံချံဒီး ထံကိၢ်ခံဂၤန့ၣ်ဒုး ပှ့ၤဝဲကနၤ, နၤတထံၣ်န့ၣ် တံၤစီၤပၤမၤန့ၢ်အီၤဘျီဒုး အံၤဒုး ပမၤန့ၢ်သုဝံၤလံ အံၤဒုး ကက့ၤလၢဟံၣ်က့ၤလၢဃီလီၤ အံၤဒုး သုမၤအီၣ်မၤအီမ့ၢ်န့ၢ်ဒီး ယၤဒီး တလိၣ်ဘၣ်ဧါ တဲဝဲဒၣ်လၢနဂီၢ်န့ၣ်ဒုး ပှၤ မ့ၢ်တထံၣ်န့ၣ်ဒုး ခံဂၤန့ၣ်ဒုး ပှၤက့ၤလီၢ်ဒုးဘၣ်ဒီး ကနံၣ်ညီလၢဘုလွံၢ်ကယၤယဲၢ်ကယၤညါခံလီၢ်လၢ လီၤနၤတထံၣ်န့ၣ်ဒုး ပှၤ တံၤစီၤပၤပှ့ၤန့ၢ်အီၤဝံၤလံ, နမ့ၢ်တထံၣ်ဒုး ဘၣ်ကိၢ်ဘၣ်ဂီၤတၢ်နီတမံၤဘၣ်, ဝဲအိၣ်လီၤနၤတထံၣ်န့ၣ်ဒုး ဝဲအိၣ်လံ, န့ၣ်ဒုးသးဆံးဝဲဒၣ်အလီၢ်တအိၣ်ဘၣ် ဝဲမၤဝဲဒၣ်က့ၤလီၢ်နၤလီၢ်ကကနၤနၤ, နတထံၣ်န့ၣ်ဒုး ပှၤခံဂၤန့ၣ်ဒုး မၤဝဲတပှၢ် နတထံၣ်န့ၣ်ဒုး ဒုး မၤဝဲတပှၢ်တၢၢ်လီၤ နတထံၣ်န့ၣ်ဒုး မၤပျးဝဲတနံၣ်ဝံၤဘျီဒုး တၢ်ထီၣ်လၢ နွံကယၤဃိးကယၤ ထီၣ်ညီလၢခွံကယၤညီက့ၤ နပှၤမၤလၢညါတုၤဖဲခံကယၤဃုကယၤ တုၤဖဲန့ၣ်လီၤ နသုဝဲမၤထီၣ်ထီထီၣ်လံ, နမ့ၢ်တထံၣ်န့ၣ်ဒုး မ့ၢ်ပဲကိးဘိမၤဝဲကနၤ တဂၤတလီၢ် ဆှၢန့ၢ်ဒီးအတံၤစီၤပၤက့ၤ နတထံၣ်န့ၣ်ဒုး ပှၤ တထံၣ်န့ၣ်ဒုး ဆှၢန့ၢ်ဝဲယံၤ ပှၤဟဲဆါတၢ်လၢ အဂုၤအဂၤဒုး သုဝဲပှ့ၤန့ၢ်က့ၤ နတထံၣ်န့ၣ်ဒုး ဒီပုၢ်ဝဲၢ်ခွါခံဂၤန့ၣ်အါ ဒ်သိးလၢ တၢ်ပိာ်မုၣ်ခံဂၤန့ၣ်ခဲလီၤ ဝဲဒၣ်နီၢ်ဆ့ဝါဒီး ပှၤ တဲဝဲဒၣ်ပလဲၤအိၣ်တကိးဝဲကဲ တဲဝဲဒၣ် ယၤဒီးမ့ၢ်တထံၣ်န့ၣ်ဒုး သုဝဲခံဂၤန့ၣ်ဒုးဟဲက့ၤ နဒီးတမူဒီးတကိးဟဲဟးဝဲဒၣ်လၢ အဝဲဒၣ် တၢ်ပိာ်ခွါဟံၣ်န့ၣ် နတထံၣ်န့ၣ်ဒုး ဟဲဟးဝဲဒၣ်လၢ ဟဲဟးတုၤလံ နတထံၣ်န့ၣ် တဲဝဲဒၣ်ခွါဧၢ ခွါထံကိၢ် တဲဝဲဒၣ် ပၢ်ဒီးဟဲဟးမၤလၢနဟံၣ်နဃီဒီး နဟံၣ်နဃီမုာ်က့မးနၤ ပှၤ တထံၣ်ဒုးအတမုာ်ဧါ တဲဝဲဒၣ် ဟံၣ်ဃီဒီးသုအိၣ်ညီခံဂၤလၢ သုမိၢ်သုပၢ်လဲၤဖုလဲၣ် အါ တဲဝဲဒၣ်မိၢ်ပၢ်ဒုးတၢ် သံတၢ်ဟုၣ်ပှၤလၢနီၢ်ဆံးဆံးလံဒီး အိၣ်ဝဲက့ၤဒီပုၢ်ဝဲၢ်ခံဂၤအံၤ ပှၤမ့ၢ်တထံၣ်န့ၣ်ဒုး ပှၤထံကိၢ်ဒီးထံချံန့ၣ် အိၣ်ဖီဂုာ်ဝဲဒၣ်တမူတကိးမ့ၢ်ကကနၤနၤ က့နၤတထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤဘၣ် မ့ၢ်တထံၣ်န့ၣ်ဒုး ဖီဂုာ်ဝဲဒၣ်တမူအတကိးမ့ၢ်မူမူနီၢ်နီၢ် ပှၤအီၣ်ဝံၤမၤက့ၤနၤ တဲဝဲဒၣ်ခွါမုၢ်သ့ၣ် ယၤဒီးန့ၣ် မ့ၢ်တထံၣ်န့ၣ်ဒုး ပှၤ ထံၣ်န့ၣ်ဒုး ခွါမုၣ်ဖီမ့ၤမံဘျီဒုး ခွါမုၣ်အီၣ်လံ အီၣ်ဝဲဝံၤဘျီဒုး ပှၤတထံၣ်န့ၣ်ဒုး ဒ်သိးလၢတၢ်ပိာ်မုၣ်ဒီးခံဂၤန့ၣ်ဒုး ပှၤတၢ်ပိာ်မုၣ်တဲခွါဧၢ တဲဝဲဒၣ်လဲၤသၢက့ၤပှၤက့သု နတဲဝဲဒၣ် ပှၤဘၣ်လဲၤသၢသုဒီးဖးယံာ်ညါဒီးမ့ၢ်ပၢ တဲဝဲဒၣ်အါ တဲဝဲဒၣ် တၢ်လဲၤဖဲန့ၣ်ဒီးနလဲၤဒီးနကးကးဖဲန့ၣ်ဒီးတုၤ ပှၤတထံၣ်န့ၣ်ဒုးခံဂၤဒုး လဲၤသၢက့ၤဝဲတုၤလံ နလဲၤဟံၣ်အဃီဘျီလဲၤသၢက့ၤဝဲဒၣ်ဝံၤမုၢ်နီၢ် ပှၤလဲၤဟးလၢထံကၠီၤပၤဟံၣ်ဧဲ တဲဝဲဒၣ် ဟဲသၢသုတုၤလံ နတဲဝဲဒၣ် ပှၤတထံၣ်န့ၣ်ဒုးဝဲလဲၤထီၣ်ဟးဝဲဒၣ်လၢ ထံကၠီၤပၤဟံၣ်လံ နထံၣ်န့ၣ်ဒုးခံဂၤန့ၣ် ထံချံဒီးထံကိၢ်န့ၣ် လဲၤထီၣ်တုၤဝဲလၢ ထံကၠီၤပၤဟံၣ်လံ ဘၣ်သးဆံးတၢ်လီၤ လဲၤထီၣ်တဲတကိးဝဲဒၣ်ဒီး ကၠီၤလိၣ်ကၠီၤပၤန့ၣ် နအါ တဲဝဲဒၣ် ကၠီၤပၤတဲအီၤ နဘၣ်သးဆံးလီၤဘၣ် မၤမ့ၢ်ဆူၣ်ခီ ယၤဒီး ပှၤတထံၣ်န့ၣ်ဒုး ပှၤတထံၣ်န့ၣ်ဒုး ခံဂၤန့ၣ်ဒုး သ့ၣ်ညါဘၣ် ပၢ တဲတကိး တဲတကိးဒၣ်မုၢ်ဘၣ် တဲဝဲဒၣ်ကဘၣ်က့ၤက့ၤလီၤ နတဲဝဲဒၣ် ယၤဒီးသုဟဲဖဲလီၤ သုဟဲဆှၢဂ့ၤပိာ်မုၣ်ဧဲ တဲဝဲဒၣ် ဟဲဆှၢက့ၤ တၢ်ပိာ်မုၣ်ခံဂၤန့ၣ် လဲၤဟးလၢဟံၣ်န့ၣ် အါ ပှၤခံဂၤန့ၣ်ဒုး ဝဲတဂၤဒုး အမိၢ်တအိၣ်ပၢ်တအိၣ်ဘၣ် တဲဝဲဒၣ် နီၢ်ဘျုးထူဂၤဒုး မိၢ်အိၣ်ပၢ်အိၣ်ဘၣ် တဲဝဲဒၣ် မ့မ့ၢ်လၢနီၢ်ဆ့ဝါဂၤဒုး မိၢ်အိၣ်ပၢ်အိၣ်ဝဲ တဲဝဲဒၣ် နမ့ၢ်သုမ့ၢ်မၤဒုးကကဲ ဒ်သိးနီၢ်ဘျုးထူဂၤဒီး တၢ်မိၢ်တအိၣ်ပၢ်တအိၣ်ဒီး မ့ၢ်တထံၣ်န့ၣ်ဒုး ဝဲမၤလံ နၤတထံၣ်န့ၣ် ဒ်သိးလၢနီၢ်ဘျုးထူတဂၤဒုး ပှၤ သးဆံးဝဲဒၣ်အလီၢ်တအိၣ်ဘၣ်နၤတထံၣ်န့ၣ်ဒုး ပှၤ တဲဝဲဒၣ် အကၠီန့ၣ်ဒုး အကၠီန့ၣ်ဒုး လဲၤလံ အဲ အကၠီန့ၣ်ဒုး ပှၤတထံၣ်ဒီးနီၢ်ဘျုးထူန့ၣ်ဒုး ကမၤဝဲလီၤ နၤတထံၣ်ဒုး အါ ဘၣ်မၤဒုး သးဆံးအလီၢ်တအိၣ်ဘၣ် နၤတဲဝဲဒၣ် မ့ၢ်တထံၣ်န့ၣ်ဒုး ဝဲအိၣ်လီၤ နၤတထံၣ်န့ၣ်ဒုး အကၠီတဂၤန့ၣ်ဒုး အဝဲမၤဝဲလံ နၤမ့ၢ်တထံၣ်န့ၣ်ဒုး အဲၣ်ဝဲကၠၢကၠၢနၤနၤလံ ပှၤ ထံကၠီၤပၤဒုး သူၣ်ခုသးခုဝဲဒၣ်က့ၤအိၣ်ဝဲဒၣ်နၤ တထံၣ်န့ၣ်ဒုး ဒ်သိးလၢ ထံကိၢ်တဂၤဒုး မၤအိၣ်လံ နၤတထံၣ်န့ၣ် ပှၤဖျီဃုာ်ဂီၤတယီၤန့ၣ်ဒုး ပှၤလဲၤအီၣ်မူးအီၣ်ပှဲၤ ပှၤ ကၠီၤလိၣ်ကၠီၤပၤအဲၣ်အီၤက့ၤ နၤနီၢ်ဘျုးထူဂၤန့ၣ်ဒုး ပှၤ တဲဝဲဒၣ်ဟဲအိၣ်က့ၤဒၣ်ဝဲဒီးနၤတထံၣ် နၤဖိဒိၣ်ခွါထံကိၢ်ဧါ မ့ၢ်အိၣ်ဒီးနၤဒီးထံချံၣ်တဂၤဒုးဒီးအါ ဒီးဖဲကမၤဝဲန့ၣ် ဖဲကမၤဝဲန့ၣ်တဘျီဘျီဂ့ၤ သးဆံးတဂ့ၤနၤ ယၤဒီး မ့ၢ်တထံၣ်န့ၣ်ဒုး သုဝဲဒုးတ့လီၤအဒၢးလံ နၤတထံၣ်န့ၣ်ဒုး တ့ဝဲဒၣ်အဒၢးဖဲန့ၣ်ခံဖျၢၣ် ထံကိၢ်အိၣ်တဖျၢၣ် ထံချံၣ်အိၣ်တဖျၢၣ်နၤ တဲ မ့ၢ်တထံၣ်န့ၣ်ဒုး သးဆံးဝဲအလီၢ်တအိၣ်ဘၣ် နၤမ့ၢ်တထံၣ်န့ၣ်ဒုး သးဆံးအလီၢ်တအိၣ်ဘၣ်ဒုး ဝဲအိၣ်လီၤတထံၣ်န့ၣ်ဒုး ပှၤမ့ၢ်တထံၣ်န့ၣ်ဒုး ကၠီၤလိၣ်ကၠီၤပၤ ဖျီဂ့ၤထံချံၣ်ဝံၤလံ အဲၣ်ထံကိၢ်ဝံၤလံ နၤတထံၣ်န့ၣ်ဝဲဒီးနီၢ်ဘျုးထူန့ၣ်ဒုး ပှၤအဲၣ်မၤဒိၣ်မး နၤမ့ၢ်တထံၣ်န့ၣ်ဒုး ပှၤတ့လီၤဒီးဒၢးတဖျၢၣ်ဒိးလံ နၤတထံၣ်န့ၣ်ဒုး ပှၤ ထံချံၣ်န့ၣ်ဒုး ပှၤ သးဆံးဝဲဒၣ်အလီၢ်တအိၣ်ဘၣ် နၤမ့ၢ်တထံၣ်န့ၣ်ဒုး ပှၤ ဒ်သိးလၢထံချံၣ်ဃီဒုးဝဲအိၣ်လီၤ နၤတထံၣ်န့ၣ်ဒုး ပှၤတဲအကၠီန့ၣ်ဒုး ဒ်သိးလၢထံကိၢ်န့ၣ် တဲဝဲဒၣ် တနံၣ်ညါခဲဒုး ပပှ့ၤအါထီၣ်ဒီးစံာ်တဘ့ၣ်ခံဘ့ၣ်လီၤ တဲဝဲဒၣ် ယၤဒီးတထံၣ်န့ၣ်ဒုး ဖိမါဒီး သးဖိသးမါဒုးအိၣ်လံ နၤထံကိၢ်ဒုး တဲဝဲဒၣ်အပုၢ်ထံချံၣ်န့ၣ် ဘၣ်န့ၣ်အါတလိၣ်ဘၣ် ပဝဲဒၣ်အံၤ ပဖံးပမၤကၠၢကၠၢအံၤန့ၣ် ပအီၣ်ဘၣ်လဲၣ် တဲကၠီန့ၣ်ဒုး ပှၤ မ့ၢ်တထံၣ်န့ၣ်ဒုး ပှၤထံၣ်န့ၣ်ဒုး ပှ့ၤဒီးဝဲစံာ်တဂၤတဘ့ၣ် နၤတထံၣ်န့ၣ်ဒုး စံာ်တဂၤတဘ့ၣ်န့ၣ်ဒုး ပလဲၤအိၣ်ဒီးပတံၤကၠီၤပၤလၢညါခါဒီး ပမၤတဂၤယဲၢ်ဘ့ၣ်မးဒီး တဲအပုၢ်ဒ့န့ၣ် ယၤဒီးတထံၣ်န့ၣ် စံာ်တဂၤတဘ့ၣ်ဒုး သးဆံးအလီၢ်တအိၣ်ဘၣ် နၤတဲဝဲဒၣ် ယၤဒီးမ့ၢ်တထံၣ်န့ၣ်ဒုး ပှၤတထံၣ်န့ၣ် ဒ်သိးလၢနီၢ်ဘျုးထူဃီအိၣ်ဝဲလၢဟံၣ်လၢဃီဒီး မၤကဆှဲမၤကဆှီဝဲဒၣ်ဟံၣ်ပူၤဃီပူၤကၠၢကၠၢနၤနၤ နၤတထံၣ်န့ၣ်ဒုး ပှၤတထံၣ်န့ၣ်ဒုး နီၢ်ဘျုးထူန့ၣ်ဒုး ပတၢ်အိၣ်တၢ်ယၢၤထီၣ်လံ နၤန့ၣ်ဒီးထံကိၢ်န့ၣ်ဒုး ပှၤတထံၣ်န့ၣ်ဒုး တၢ်အိၣ်တၢ်ယၢၤထီၣ်ဖးဒိၣ်လံ နၤဘၣ်သးဆံးအလီၢ်တအိၣ်ဘၣ် နၤတဲပၠးဒၣ်န့ၣ်ဒုး အဝဲအိၣ်လီၤထံၣ်န့ၣ်ဒုး ဝဲအိၣ်လၢဟံၣ်လၢဃီဒီးခံဖျၢၣ်နၤ ပှၤတ့ထီၣ်ဝဲကၠၢကၠၢနၤနၤ နၤတထံၣ်န့ၣ် ထံကိၢ်ဒီးထံချံၣ်န့ၣ်ဒုး နီၢ်ဘျုးထူဃီဒုး ပှၤတထံၣ်န့ၣ်ဒုး လဲၤမၤကဆှဲကဆှီန့ၢ်ဝဲဒၣ်အပုၢ်ဟံၣ်ဘျီဘျီ အကၢ်ဟံၣ်ဘျီဘျီ မၤဝဲဒ်န့ၣ် အိၣ်လၢဒၢးဒီးဘၣ်ကၠီဃီဘၣ်မၤတဂၤခံလီၤ ပှၤမ့ၢ်တထံၣ်ဒုး တပျုၤမၤ တပျုၤမၤဒၣ်န့ၣ်ဒုး ပှၤဝံၤလံ တထံၣ်ဒုးတဲဝဲဒၣ်ပှၤမုၣ်ပှၢ်ဧၢ ဒ်သိးလၢထံကိၢ်န့ၣ် မၤအီၣ်စံာ်ဒုးဝံၤလံမၢ တဲဝဲဒၣ် အဒီးအမါကီအိၣ် ဒီးအပုၢ်န့ၣ်အပုၢ် တၢ်တ့ဝဲဟံၣ်ကတြဲၤဒဲယါန့ၣ်ဒုး မၤအီၣ်ဝဲစံာ်ခံဂၤန့ၣ်ဝံၤလံ ပှၤ အိၣ်ဝဲဒၣ် တတီၤဖိ နၤတထံၣ်န့ၣ်ဒုး ပှၤ အိၣ်ဝဲတတီၤဖိဘျီဒုး ယံာ်ဘျီဒုး ပှၤ တဲဝဲဒၣ် တထံၣ်ညါခဲဒုး မၤအီၣ်တၢ်ဒုး ဒ်သိးပကလဲၤထီၣ်လဲၤထီန့ၣ်ဒုး ပကဘၣ်ဃုကျဲဃုကပူၤက့လီၤ တဲဝဲဒၣ် အါ ဒီးအပုၢ်တဲအီၤကၠီဧၢ, အပုၢ်ထံချံၣ်တဲအီၤကၠီဧၢ, ဒီးဖဲနကလဲၤဃုကျဲဖုလဲၣ် မ့ၢ်ဃုဒီးဒ်သိး အါ တဲဝဲဒၣ် သးဆံးအလီၢ်တအိၣ်ဘၣ်, တဲဝဲဒၣ် အံၤဒုး ယၤဒီး ပှၤတထံၣ်န့ၣ်ဒုး အိၣ်ဝဲဒၣ်ကူးက့ၤဝဲအဘု ကူးက့ၤဝဲအဟုဝံၤလၢာ်လံ, တထံၣ်န့ၣ်ဒုး မၤအီၣ်ဝဲဝံၤဘျီဒုး တဲဝဲဒၣ် နီၢ်ဘျုးထူန့ၣ် နၤတဲဝဲဒၣ် ပှၤမုၣ်ပှၢ်ဧၢ, တဲဝဲဒၣ်အိၣ်လၢဟံၣ် ဒ်သိးလၢ ပကလဲၤဃုကွၢ် တၢ်ဖံးတၢ်မၤလၢအဂုၤအဂၤမ့ၢ်ကအိၣ်ယၤ, အါ တဲဝဲဒၣ် မ့ၢ်ဘၣ်အိၣ်ဒီး ပကလဲၤဖဲတယီၤညါခဲအံၤလီၤ. တဲဝဲဒၣ်ပကလဲၤကွၢ်လၢတံကၠီၤပၤအိၣ်န့ၣ်, မ့ၢ်တံကၠီၤပၤ ကတဲပှၤပှၤမံၤမံၤယါ, ဒီးလၢကီၢ်ပဝဲလၢညါဒီးပတၢ်တအိၣ်တၢ်တယၢၤက့ဘၣ်. အဃိန့ၣ် ခီဖျိလၢပတၢ်တအိၣ်ဘၣ်န့ၣ်ဒီး ပမၤဝဲဒီးတံကၠီၤပၤယကၢ်န့ၣ် ဘျီဒီးတံကၠီၤပၤဟဲပှ့ၤန့ၢ်ပှၤတံၤ, ဒီးပကစၢ်ပှ့ၤအီၤဒီးန့ၢ်ထီၣ်လံ တဲဝဲဒၣ်အံၤဒီး ကလဲၤထီၣ်ဟးကွၢ်လၢတံကၠီၤပၤအိၣ်တထံၣ် တဲဝဲဒၣ်. ယၤဒီး တထံၣ်န့ၣ်ဒုးထံချံၣ်ဒီးထံကိၢ်န့ၣ်လဲၤထီၣ်လီၤနတဒု လဲၤထီၣ်တုၤလၢတံကၠီၤပၤ တဲဝဲဒၣ်တံကၠီၤပၤဧၢ ဒီးနကလဲၤထုးအီၣ်က့ၤဘု ကလဲၤထုးအီၣ်ဟု ဒီးဖဲအံၤအီၣ်တလၢာ်အီၣ်တကၠီယ့ၢ်ဘၣ် မၤအီၣ်ပာ်စၢၤကၢ်န့ၣ်, တဲဝဲဒၣ်တၢ်ဖံးတအိၣ်တၢ်မၤတအိၣ်ယၤ တဲဝဲဒၣ်မၤစၢၤသးတၢ်ဖဲမး တဲဝဲဒၣ်တံၤဒီးမၤမၤ တံၤန့ၣ်ဒုး တံၤကၠီၤပၤတၢ်န့ၣ်ဒုး သုဝဲမၤစၢၤမးမၤစၢၤနၤထံၣ်န့ၣ်ဒုး တသီ တနံၤဝံၤတနံၤ တလါဝံၤတလါနၤထံၣ်န့ၣ်ဒုး ဘူးထီၣ်လၢ အခ့အခါ တံၤကၠီၤပၤတဲအီၤ ခ့ခါဘၣ်ထီၣ်လံ အံၤဒုးသုကဘၣ်က့ၤမၤအီၣ်က့ၤတၢ်လၢသုဟံၣ်သုဃီက့လီၤ. ယၤဒီး တထံၣ်န့ၣ်ဒုး မၤစၢၤဝဲတံၤကၠီၤပၤဖဲန့ၣ်ဒုးဝံၤလၢာ်လံ, တံၤကၠီၤပၤအီၤကဘၣ်လီၤက့ၤလၢစံာ်ခိၣ်နၢ်ပူၤ အဝဲသုဝဲကီကဘၣ်က့ၤလီၤက့ၤက့ၤ နၤတထံၣ်ဒုး လၢစံာ်ခိၣ်နၢ်ပူၤန့ၣ်ဒုး ပှၤ ယံာ်ဘျီဒုးဝဲဟးက့ၤလံ, နၤထံၣ်ဒုး ဒီပုၢ်ဝဲၢ်ကွၢ်ခံဂၤန့ၣ်ထံၣ်ဒုးဒီး ထံကိၢ်ဒီး ထံချံၣ်ခံဂၤန့ၣ် ဟးက့ၤလံ, ဟးက့ၤတုၤဝဲလၢအဖိမါအိၣ်လံ ကွၢ် တဲဝဲဒၣ် ဘၣ်သးဆံးတၢ်လီၢ်တအိၣ်ဘၣ် တဲဝဲဒၣ်ပှၤမုၣ်ပှၢ်ဧၢ နအိၣ်ဒီးပှၤဖဲအံၤန့ၣ်ဒုး ပှၤ တဲဝဲဒၣ်ပှၤဖုပှၢ်ဧၢ အိၣ်ယံာ်ထီၣ် ထီထီၣ်ဒုးယံာ်ဒုးမ့ၢ် ပကဒၢထီၣ်က့ၤအသး နမ့ၢ်ဒၢဒီးဒၢယံာ်ဘျီဒီးအမါန့ၣ်ဒုး ဒၢထီၣ်လံ နၤတထံၣ်န့ၣ် ဒ်သိးလၢနီၢ်ဘျုးထူန့ၣ် ဒၢထီၣ်လံ တထံၣ်န့ၣ်ဒုး ပှၤ တထံၣ်န့ၣ်ဒုး ဒၢထီၣ်ဝဲဒၣ် ကၠါကၠါနၤနၤ နၤမ့ၢ်တထံၣ်န့ၣ် နီၢ်ဘျုးထူဒၢထီၣ်ဘျီဒုး ဘၣ်ကိၢ်ဘၣ်ဂီၤဘၣ် နၤတထံၣ်န့ၣ်ဒုး ဒၢထီၣ်ဝဲဒၣ်ပှၤ အဝၤလၢန့ၣ်ခီလဲၤမၤစ့ၤ ဟးက့ၤပှ့ၤအါထီၣ်ဒီးတၢ်လီၢ်လံ နၤတထံၣ်ဒုး အဖိအိၣ်လီၤလံ နီၢ်ဘျုးထူန့ၣ် အဖိအိၣ်လီၤလၢအပိာ်ခွါနၤတထံၣ်န့ၣ်ဒုး ပိာ်ခွါတဂၤနၤ ပှၤဒိၣ်ပိာ်ခွါဂ့ၤမး နၤ ပှၤအတံၤန့ၣ်ဒုး တံၤအဲၣ်အီၤဂ့ၤမး နၤတထံၣ်န့ၣ်ဒုး ထံချံအဲၣ်အီၤဂ့ၤမး ပအံၤ သးဖိဒိၣ်ခွါဂၤဒုး မ့ၢ်တၢ်ဒိၣ်တၢ်ဂ့ၤဒိၣ်တၢ်ဝါမးဘၣ် ပှၤအံၤ တထံၣ်န့ၣ်ဒုး အိၣ်ဘျီဒုး ပှၤဒ်သိးလၢ ကၠီၤပၤန့ၣ်ဒုး ပှၤပၢ်ဟဲဟးလၢ သးဖိဒိၣ်ခွါဟံၣ်ယဲ ပှၤကၠီၤပၤဟဲလီၤလံ နၤတထံၣ်ဒုး ကၠီၤပၤဟဲဝဲဒီးအဖိဒီးအလံၤဒီးအဖိဒီးအမါဟဲစိာ်ပြး နၤ ပှၤတဲဝဲဒၣ်ဖိဒိၣ်ခွါထံကိၢ်ဧၢ နၤတဲဝဲဒၣ် ဘၣ်မၤဒ်လဲၣ် အံၤဒုး မၤအီၣ်စံာ်မၤအီၣ်နၤ ကကါအံၤလီၤ သးဖိခွါအိၣ်လံ တဲဝဲဒၣ် ပၢၢ်ဒီးကၢ်နၤမုၢ် တဲဝဲဒၣ် နဖိခွါအံၤ ပှၤတထံၣ်န့ၣ်ဒုး ခွဲးလီၤအီၣ်မ့ၢ်ဂုာ် အီၣ်မ့ၢ်ကၠီၤပၤ မ့ၢ်ဝံၤကၠီၤပၤတဲတကိးဒၣ်ဒီး တတီၤဝံၤတတီၤ တီၤဝံၤတီၤမၤအီၣ်မ့ၢ်ဆူၣ် တဲဝဲဒၣ်ဒီး နပုၢ်ဒ့ခွါဂ့ၤအါ တဲဝဲဒၣ် အိၣ်တၢ်ဖဲဒုး ပှၤဟဲဟံးအီၣ်မ့ၢ်ပဘုအိၣ်က့မ့ၢ် တဲဝဲဒၣ်တံၤကၠီၤပၤဧၢ တဲဝဲဒၣ် ယၤဒီး ပှၤဟဲဟံးအီၣ်ဘုဒီဒူၣ်ဒီထၢလဲၣ် တဲဝဲဒၣ် ယၤနမ့ၢ်အိၣ်ကကါအံၤန့ၣ် နဟံၣ်နဃီကၠီၤလိၣ်ဒိၣ်ကၠီၤပၤဒိၣ်ဘၣ် အိၣ်ဝဲလၢသူၣ်က့သးပှၢ်န့ၣ်ဒီး အိၣ်အကါတၢ်နဟံၣ်အိၣ် ပှၤကညီအိၣ်ဝဲဒၣ်50 ဘျဲၣ် ပဟံၣ်လၢနခီအိၣ်လၢပှၤကညီလၢ60 70 တဲဝဲဒၣ်ပကဲထီၣ်ကၠီၤပၤသ့ဝဲ ပှၤတဲတကိး တၢ်တတီၤဝံၤတတီၤ တတီၤနၤတထံၣ်န့ၣ် တဲတကိးဒၣ်လံ တထံၣ်န့ၣ်တဲတကိးဝဲတၢ်ဝံၤလံ တဲဝဲဒၣ် ဖိဒိၣ်ခွါဧၢ တဲဝဲဒၣ် ကဘၣ်က့ၤထီၣ်လၢဟံၣ်လၢဃီယဲ တဲဝဲဒၣ် ယၤဒီး တဲဝဲထံကိၢ်န့ၣ် ယၤဒီးနမ့ၢ်က့ၤဒီးက့ၤ ယၤသုဝဲဒိးထီၣ်ဝဲလံာ်ဖိကျီၢ်ဖိ က့ၤလီၤနၤတထံၣ်ဒုး က့ၤဝဲအါ တထံၣ်န့ၣ်ဒ်သိးကၠီၤပၤန့ၣ် က့ၤဝဲလၢဟံၣ်ဃီန့ၣ် အသးဖိဒိၣ်ခွါခံဂၤန့ၣ်ဒုး တၢ်မ့ၢ်အမိၢ်တအိၣ်ပၢ်တအိၣ်ဘၣ် တဲဝဲဒၣ်အဖိမါအိၣ်တဂၤဒီးအဖိအိၣ်လီၤလံ ဒိၣ်တၢ်ဂ့ၤမး အဖိဂၤန့ၣ် တဲဝဲဒၣ်ပှၤခံဂၤန့ၣ် ဟံၣ်အိၣ်မ့ၢ်ဘူးဒီးသးဒုးသးကမၢမးမးလဲၣ် တဲဝဲဒၣ် အိၣ်တဘူးဒီးသးထံၣ်န့ၣ်ဒုး အိၣ်လံ နၤတထံၣ်န့ၣ်ဒုး တသီတသီ တသီတသီန့ၣ်ဒုး ပှၤမ့ၢ်တထံၣ်ဒုး တၢ် ဟးက့ၤမၤအီၣ်စံာ်မၤအီၣ်နၤဝံၤလံဒီး ဟးက့ၤအိၣ်ဒီးဖိဒီးမါ ပကတဲမးလၢမၤအီၣ်စံာ်မၤအီၣ်နၤဝံၤလံ က့ၤအိၣ်ဝဲဒီးဖိဒီးမါဒီးၡိပြး အိၣ်ဝဲယံာ်ထီၣ်လံ ပှၤ ဒ်သိးလၢ တံၢ်စီၤပၤန့ၣ်ဒုး ဆိးက့ၤထီၣ်လံ နၤတထံၣ်ဒုး ပှၢ်တဲဝဲဒၣ်လဲၤကွၢ်လၢသးဖိဒိၣ်ခွါခံဂၤအိၣ်က့ နၤသးအိၣ်တဆူၣ်အိၣ်တချ့ဘၣ်အံၤ သးမၤတၢ်တဘၣ်နီတမံၤလဲၣ် နၤတဲဝဲဒၣ် ပှၢ်ဒီးအပျဲၢ်အဘီၣ်ဃီဒုး ဟဲလံ နၤတထံၣ်န့ၣ် ဟဲတုၤဝဲဒၣ် တုၤဝဲလၢဖိဒိၣ်ခွါအိၣ်လံ နၤမ့ၢ်တထံၣ်န့ၣ် ဟဲတုၤဝဲလၢဖိဒိၣ်ခွါအိၣ်ဘျီဒုး ဖိဒိၣ်ခွါလဲၤတုၤဘျီဒုး တထံၣ်န့ၣ်ဒုးမၤန့ၢ်တံၢ်စီၤပၤမံၤဖိထံဖိ တဲဝဲဒၣ် ပှၢ် လၢသးကွၢ်လၢသးမိၢ်လၢညါန့ၣ် မိၢ်သံဒီးပၢ်သံ ပှၢ် မ့ၢ်တထံၣ်န့ၣ်ဒုး အဝဲတဂၤန့ၣ်ဒုး တၢ်ဖိတအိၣ်မါတအိၣ်ဒံး ထံချံတဂၤန့ၣ်ဒုး သးဝဲဒၣ်ဒုးဘၣ်က့ၤကွၢ်လၢသးဖိသးမါဒံးက့ၤ နၤ ယၤဒီးတံၢ်စီၤပၤတဲလၢဖိဒိၣ်ထံချံတဂၤန့ၣ် အိၣ်တီၢ်သးလံ အိၣ်တီၢ်ဒီးသးဝဲ ယၤဒီး မ့ၢ်တထံၣ်န့ၣ်ဒုး ဒ်သိးလၢဖိဒိၣ်ထံချံန့ၣ်ဒုး ပှၢ် မၤန့ၢ်တံၢ်စီၤပၤအမံၤဖိထံဖိတဘၣ်ကိၢ်ဘၣ်ဂီၤဘၣ် နၤမ့ၢ်တထံၣ်န့ၣ်ဒုး မၤန့ၢ်ဝဲဒၣ်လီၤတထံၣ်န့ၣ်ဒုး မၤန့ၢ်ဝဲတံၢ်စီၤပၤဆၣ်အီၣ်ဆၣ်အီလၢအဂ့ၤလၢအဝါန့ၣ် ပှၤဟဲဆှၢအပျဲၢ်အဘီၣ်ဒုး တဲဝဲဒၣ်ဖိဒိၣ်ထံချံဧၢ တဲဝဲဒၣ်နဟဲအိၣ်ဒီးသးကါဒုး ဘၣ်ဒီးကိးညါထီၣ်အဂ့ၤကကဲနၤ ကိးညါဒၣ်ဝဲတံၢ်ဧၢ မ့ၢ်သးကၠီဒုးဒီး တၢ်အိၣ်ဝဲဒီးအဖိဒီးအမါဒီး တၢ်ကတချုးဘၣ် တဲဝဲဒၣ် နကၠီန့ၣ် အိၣ်ဝဲဒၣ်လၢဟံၣ် နဲန့ၣ်ဟဲအိၣ်ဘၣ်ဒီးတၢ်ယီၤခါကါအံၤဒုး အတလိၣ်ဘၣ်အံၤ တဲဝဲဒၣ် ယၤဒီး တထံၣ်န့ၣ်ဒုး ဖိဒိၣ်ထံချံန့ၣ်အိၣ်ဝဲဖဲန့ၣ်နၤတထံၣ်န့ၣ်ဒုး မၤဝဲတုၤလၢ အိၣ်ကွၢ်အိၣ်ကွၢ်ဝဲ တုၤလၢအတံၢ်စီၤပၤန့ၣ်ဒုး ဆူၣ်ထီၣ်လံ နၤတထံၣ်ဒုး ပှၢ်တထံၣ်န့ၣ်ဒုး ဒ်သိးလၢတၢ်မုၣ်တဂၤန့ၣ် တၢ်အိၣ်ဖဲန့ၣ်က့ဒီး ဒ်သိးလၢအဝဲဒၣ်နီၢ်ဆ့ဝါတဂၤန့ၣ်ဒုး ပှၢ်တထံၣ်န့ၣ် တၢ်ဟဲဟးလၢထံချံအိၣ်နၤတထံၣ်န့ၣ် နီၢ်ဆ့ဝါန့ၣ်ဒုး မ့ၢ်နီၢ်ဘျုးထူဒုးတၢ်ဝၤအိၣ်လံ ဘၣ်ကိၢ်ဘၣ်ဂီၤဘၣ် တထံၣ်န့ၣ်ဒုး ပှၢ် တထံၣ်န့ၣ်ဒုး အဝဲလဲၤအိၣ်ဝဲလၢန့ၣ်ဘျီဒုး ပှၢ် ပှၤစံးအီၤဒီးနီၢ်ဆ့ဝါ နၤဒဲးန့ၣ် ပှၢ် တထံၣ်ဒုး ပှၢ် သုစံးတၢ်ဒုးမ့ၢ်နၤတဲဝဲဒၣ် ဟီၣ်ကၠးမဲာ်ဆှးဒိၣ်လဲၣ် တံၢ်စီၤပၤတဲအီၤ တဘၣ်သးစံးအလီၢ်ဒိၣ်တဂ့ၤ တဲဝဲဒၣ်သးဝဲဒၣ်ဒုး သးအိၣ်ဒီးသးကၠီလီၤ သးကၠီမ့ၢ်တအိၣ်သးအိၣ်တမုာ်ကဲနၤဒ်သိးထံချံ သးဘၣ်က့ၤအိၣ်ဒီးသးကၠီလီၤဒီး ပှၢ်ဒီးဒ်သိးလၢ အဝဲနီၢ်ဆ့ဝါဃီဒုးဒီး နမ့ၢ်က့ၤအိၣ်လၢန့ၣ်ဒီး ပကက့ၤပျးနခံယဲၢ်ယၤ ယၤဒီး မ့ၢ်တထံၣ်န့ၣ်ဒုး ပှၢ်တံၢ်စီၤပၤအိၣ်ဆူၣ်ထီၣ်က့ၤလံ နၤတထံၣ်ဒုးဝဲပှၢ်တံၢ်စီၤပၤဒုးဆူၣ်ထီၣ်မူးမူးနီၢ်နီၢ် ဘၣ်ကိၢ်ဘၣ်ဂီၤဘၣ် တဲဝဲဒၣ်ဒုး ဖိဒိၣ်ခွါဧၢ နၤနမ့ၢ်အဲၣ်ဒိးမၤနမါဒုးမၤသ့ ဒီးနၤနီၢ်ဆ့ဝါဒုး ဒီးကွၢ်လၢနၤ ယံာ်ဘျီဒုး ပှၢ်ပှၤလဲၤကၢန့ၢ်အီၤဒ်န့ၣ် ယံာ်ဘျီနီၢ်ဆ့ဝါဒီးဒုးလီၤဝဲန့ၣ်ဒုး ပှၢ်မ့ၢ်တထံၣ်ဒုး ဟူထီၣ်လၢအကၠီနၢ်လံ နၤဒီး ဒီးပုၢ်တဂၤဒီးလဲၤကွၢ် တံၢ်စီၤပၤဒီးလၢကမၤဖိမၤမါဒီးယၤ တံၢ်စီၤပၤဆူၣ်ထီၣ်မီၢ်ကိးသီဒီး ယသ့ၣ်ညါဘၣ် နၤမ့ၢ်တထံၣ်န့ၣ်ဒုး ဝဲဟးက့ၤလံ နၤတဟးက့ၤဘျီဒုး အကၠီန့ၣ်ကးအီၤလီၤနၤ အကၠီတဲအီၤ နကမၤနမါဒုး မ့ၢ်ပှၤတၢ်ဧါ ဒီးတဲဝဲဒၣ်ဒီးမ့ၢ် မ့ၢ်တထံၣ်န့ၣ်ဒုး ပှၢ် ထံၣ်န့ၣ်ဒုး ဖးပျဲၢ်အိၣ်လီၤနၤတထံၣ်န့ၣ်ဒုး ဖးပျဲၢ်အိၣ်လံ တထံၣ်န့ၣ်ဒုး ဖးပျဲၢ်အိၣ်ဝဲဒၣ်မူးမူးနီၢ်နီၢ်နၤတထံၣ်န့ၣ်ဒုး ဖးပျဲၢ်ဟးက့ၤအိၣ်လၢအဒၢးန့ၣ်ဘျီဒုး ပှၢ်တံၢ်စီၤပၤ တဲအီၤအအံၤဒုး ပှၢ်ဖိဒိၣ်ခွါဧၢ တဲဝဲဒၣ်အံၤဒုး ခဲဂီၤခဲတဂီၤဒုး နကဘၣ်လဲၤဖျီသးလီၤ ပှၤဒိသံးဖီမ့ၤမံလံ တံၢ်စီၤပၤန့ၣ် ဟဲလီၤဟးလၢအဟံၣ်န့ၣ် ယၤဒီး တံၢ်စီၤပၤဟဲလီၤတဲသကိးတၢ်ဝံၤဘျီဒုး တံၢ်စီၤပၤက့ၤလၢဟံၣ်အဃီနၤ တၢ်ဆူၣ်ထီၣ်က့ၤလံဒီးတထံၣ်န့ၣ်ဒုး အိၣ်ဆူၣ်အိၣ်ချ့ထီၣ်မုၢ်နီၤလံဒီး တထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤဘၣ် နၤတထံၣ်န့ၣ်ဒုး ပှၢ် ဃုသီနွံသီပှဲၤထီၣ်လံ တထံၣ်န့ၣ်ဒုး ကၠီထံချံၣ်န့ၣ်ဒုး ထံချံၣ်န့ၣ်ဒုး ကဘၣ်လဲၤဖျီသးလီၤ နၤမ့ၢ်တထံၣ်န့ၣ်ဒုး ယံာ်ဘျီဒုး ထံချံၣ်န့ၣ်လဲၤလီၤနၤတထံၣ်န့ၣ် ထံချံၣ်လဲၤဖျီသးလံ တထံၣ်န့ၣ်ဒုး လဲၤဝဲဒၣ်ပှၢ် ပုၢ်ဝဲၢ်ပှၤလဲၤဖဲ ဒူသဝီပူၤဒုးဒီဒူၣ်ကဲနၤတထံၣ်န့ၣ်ဒုး ပှၤလဲၤအီၣ်မူးအီၣ်ပှဲၤ ပှၤသ့ၣ်ညါသးဒီးတံၢ်စီၤပၤဒီဒူၣ် ဒီထၢလံ နၤသဝီတဖျၢၣ်န့ၣ်ဒုး ပ ပှၤ တဲဝဲဒၣ် သးဆံးတဂ့ၤ ဖိဒိၣ်ခွါ ယံာ်ဘျီဒုး ဝဲအိၣ်လီၤနၤတထံၣ်န့ၣ်ဒုး ဝဲအိၣ်လံ ထံၣ်န့ၣ်ဒုး ဝဲအိၣ်ဝဲဒၣ်လၢဟံၣ်လၢအဃီမုၢ်မုၢ်နီၢ်နီၢ် နၤတထံၣ်န့ၣ်ဒုး အါ တံၤစီၤပၤတဲအီၤ အံၤဒုးသုဖျီသးဒုး အီၣ်မူအီၣ်ပှဲၤလံ အံၤဒုးတနံၤညါခဲဒုး ယၤဒီး ပှၤအီၣ်ဝဲမူအီၣ်ဝဲပှဲၤဝံၤက့ၤအီၣ်ကဒါက့ၤဝဲလၢ အဟံၣ်အဃီက့ၤ နၤတထံၣ်န့ၣ် က့ၤကဒါက့ၤဝဲကးကးနးနး ယံာ်ဘျီဒုးတဲဝဲဒၣ် တၢ်ပိာ်မုၣ်န့ၣ် တဲဝဲဒၣ်အံၤဒုး နကဘၣ်က့ၤအိၣ်ဒီးယၤ အမိၢ်အပၢ်တဲအီၤဖျီမ့ၢ်ဝံၤန့ၣ် က့ၤအိၣ်ဃာ်အီၤ နီၢ်ဆံးဝါဧၢ, ယၤဒီး မ့ၢ်တထံၣ်န့ၣ်ဒုး နီၢ်ဆံးဝါကၠီၤထီၣ်ဝဲဒၣ်တၢ်ကူတၢ်သိးဝံၤလံ, ထံၣ်န့ၣ်ဒုး ဟးက့ၤအိၣ်ဝဲလၢအဝၤဟံၣ်န့ၣ် နၤတထံၣ်န့ၣ်ဒုး ပှၤမ့ၢ်တထံၣ်ဒ်သိးလၢအဝၤဖိခွါဂၤဒုး ဒိၣ်ပိာ်ခွါဂ့ၤမး ထံကိၢ်ဖိမုၣ်န့ၣ် ထံကိၢ်ဖိခွါန့ၣ် ပှၤတထံၣ်န့ၣ်ဒုး အိၣ်အိၣ်ဒ်သိးလၢအပုၢ်ဒ့ခွါဂၤဒုး အမါဒၢထီၣ်လံက့ၤ, နနီၢ်ထံချံန့ၣ်ဒုး ဒၢထီၣ်ဝဲကကနးနး ဘၣ်ကိၢ်ဘၣ်ဂီၤတၢ်နီတမံၤဘၣ် တထံၣ်န့ၣ်ဒုး ဒၢထီၣ်ဝဲမုၢ်မုၢ်နီၢ်နီၢ်, နမ့ၢ်တထံၣ်ဒ်သိးလၢနီၢ်ထံချံဘျီဒုး ဝဲ ဒ်သိးလၢနီၢ်ဆံးဝါန့ၣ်ဒုး ဒၢထီၣ်လံ, တထံၣ်န့ၣ်ဒုး ပှၤတဲဝဲဒၣ်ဒ့မုၣ်ဧၢ တဲဝဲဒၣ် အအံၤဒုး နဖိကဒုးမ့ၢ်အိၣ်လၢပိာ်မုၣ် မ့ၢ်ပိာ်ခွါဒီးပတသ့ၣ်ညါဘၣ်န့ၣ် တဲဝဲဒၣ်သးဝဲဒၣ်ဒုး သးဖိမးလၢပိာ်ခွါ, တဲဝဲဒၣ် အနီၢ်န့ၣ်တဲအီၤ အိၣ်ဟံၣ်တဂၤတဖျၢၣ်, နမ့ၢ်တထံၣ်ဒုးမၤအီၣ်တၢ်အဖိအဝၤန့ၣ်ဒုး ပှၤလဲၤမၤသကိးဝဲဒီး စီၤပၤန့ၣ် နစီၤပၤတကတၢၢ်အဲၣ်အီၤကွံအီၤဒိၣ်ဂ့ၤမး, နမ့ၢ်တထံၣ်န့ၣ်ဒုး စီၤပၤဝဲဒၣ် ပှၤဝဲလဲၤကိးမုၢ် တၢ်ယီၤခါတယီၤတဘျီ ခံဘျီတယီၤတဘျီခံဘျီနၤတထံၣ်န့ၣ်ဒုး အါ တံၤစီၤပၤတဲအီၤ ပအိၣ်ယၤဒုး ပအိၣ်တသ့ဘၣ် တဲဝဲဒၣ် နဲနက့အိၣ်တဘျုးယၤ တံၤစီၤပၤတဲ တအိၣ်ဖဲဘၣ်လဲၣ် ဝဲတဂၤမး အိၣ်ဖဲဘၣ် ကဲ တဲဝဲဒၣ်အံၤဒုး ပကဘၣ်လဲၤဆီဒၣ်နကျ့ၣ်နကျီၢ်ဒီးအိၣ် ဝဲတဂၤလ့ၣ်ကျီၢ်အိၣ်ဒီးတဲဝဲဒၣ် ဘၣ်လဲၤဃုဆီဒၣ်လၢလၢဘၣ်ယၤ ဒီးလဲၤလဲၤ တထံၣ်န့ၣ်ဒုး ဝဲတဂၤကီဒိးထီၣ်လ့ၣ်လဲၤဃုဆီဒၣ် ဒီးပှ့ၤတၢ်ဟးက့ၤကၠီၤအဖိအမါဒွဲၣ်န့ၣ်ဒုး ဆါအီၣ်ဆါအီၣ်ဝဲတၢ်န့ၣ် တထံၣ်န့ၣ်ဒုး အဝဲအိၣ်လီၤနၤတထံၣ်န့ၣ်ဒုး မၤဝဲကန့ၣ် နတနံၤဘၣ်တနံၤတုၤလၢ အဝဲဒၣ် နီၢ်ဆ့ဝါန့ၣ်ဒုး ဖိဖျဲၣ်လံ နတၢ်ပိာ်ခွါ ဒီးက့ၤနၤတထံၣ်ဒုး ပိာ်ခွါဒုး ပှၤဒိၣ်တၢ်ဂ့ၤမး နတဲဝဲဒၣ် ပှၤဒ်သိးလၢတံၤစီၤပၤဃီဒီးဟဲထံၣ်ဝဲက့ၤ တဲဝဲဒၣ် ပၢ နဖိခွါဒိၣ်တၢ်ဂ့ၤမး တဲဝဲဒၣ်လၢန့ၣ်တဂၤဒီး ဒိၣ်တၢ်ဂ့ၤဂ့ၤလီၤနၤ တဲဝဲဒၣ် ဘၣ်သးဆံးအလီၢ်တအိၣ်ဘၣ် တဲဝဲဒၣ်အံၤဒုး ယၤဒီး မ့ၢ်တထံၣ်န့ၣ်ဒုး သုဝဲကွၢ်ဖိလံ နတထံၣ်န့ၣ် မၤအီၣ်ဝဲဒီးတံၤ မၤအီၣ်ဝဲဒီးနၤ မၤဝဲတပှၢ် နမ့ၢ်တထံၣ်န့ၣ်ဒုး ပှၤမၤအီၣ်တံၤမၤအီၣ်နၤဒုး ဆူၣ်မး နပှၤခံဂၤန့ၣ်ဒုး ပှၤအိၣ်ဝဲဒၣ် တယံာ်လၢၤဘၣ် နမ့ၢ်တထံၣ်န့ၣ် မၤအီၣ်တံၤမၤအီၣ်နၤ ဒီဒူၣ်ဒီထၢ နမ့ၢ်တထံၣ်န့ၣ် ဘၣ်ကိၢ်ဘၣ်ဂီၤဘၣ် သးဆံးဝဲအလီၢ်တအိၣ်ဘၣ် တဲနၤအံၤ မ့ၢ်တထံၣ်န့ၣ်ဒုး ဝဲအိၣ်လီၤ ပှၤ သးဆံးအလီၢ်တအိၣ်ဘၣ် တံၤစီၤပၤတဲအီၤ နဖိခွါခံဂၤညါခဲဒီး ဘၣ်ကိၢ်ဘၣ်ဂီၤလီၢ်တအိၣ်ဘၣ် တဲဝဲဒၣ် ယၤဒီး မ့ၢ်တထံၣ်န့ၣ်ဒုး ဖးပျဲၢ်အိၣ်လံ နတထံၣ်န့ၣ် ဖးပျဲၢ်အိၣ်ဝဲဒၣ်မုၢ်မုၢ်နီၢ်နီၢ် နတထံၣ်ဒုး အပုၢ်တဂၤဒီးအဖိအိၣ်လံက့ၤ နတထံၣ်ဒုး ပှၤ တထံၣ်ဒုးဘၣ်မၤဒ်လဲၣ် နတဲဝဲဒၣ် ဘၣ်လဲၤဆှၢလၢကၠိလၢကီၢ်အသု တဲဝဲဒၣ် အါ ဒီးမ့ၢ်ပတဲဘၣ်အိၣ်က့ၤလဲၣ် နတထံၣ်န့ၣ်ဒုး အဝဲၢ်တဂၤဒုး ဖိဒုးအိၣ်ကၠိသ့လံ နတထံၣ်ဒုး အိၣ်ကၠိသ့မုၢ်မုၢ်နီၢ်နီၢ်ထီၣ်လံ ဘၣ်ကိၢ်ဘၣ်ဂီၤဘၣ် တထံၣ်န့ၣ်ဒုး ဒ်သိးလၢအကၠီတဂၤဒုး ဆှၢဖိလၢကၠိလံ အဝဲတဂၤဒုး ဆှၢဒံးလၢကၠိတဘၣ် အဝဲတဂၤဒုးအိၣ်ဝဲကကန့ၣ် နတထံၣ်န့ၣ်ဒုး ဘၣ်သးဆံးဝဲအလီၢ်တအိၣ်ဘၣ် တထံၣ်န့ၣ်ဒုး ဝဲအိၣ်ဝဲကကန့ၣ်ဘျီဒုး ပှၤအိၣ်ဝဲတုၤလၢ အဖိခွါအိၣ်ကၠိသ့ထီၣ်လံ နမ့ၢ်တထံၣ်န့ၣ်ဒုး ဖိခွါအိၣ်ကၠိသ့ဘျီဒုး ဆှၢဝဲဒၣ်ဝဲတဂၤဒုးတၢ်ထီၣ်လၢတတီၤ ပှၤတပျုာ်ဆှၢ တပျုာ်ဆှၢလၢကၠိန့ၣ်ဒုး ပှၤဖိခွါဒုးဒိၣ်ထီၣ်လံ နမ့ၢ်တထံၣ်န့ၣ်ဒုး သုဒီပုၢ်ဝဲၢ်ခွါဂၤဒီး ဖိခွါဒီး ပှၢ်တဲဝဲဒၣ် ပဝဲဒၣ်ပကမၤအီၣ်လၢထံဖိနၤဖိလီၤ. ပဖိခွါဒီးအိၣ်ကၠိမ့ၢ်ဖျိဒီး ကလဲၤဝဲတၢ်ကူၣ်ဘၣ်ကူၣ်သ့ ကလဲၤဝဲန့ၣ် နၤတထံၣ်န့ၣ်ဒုး ဖံကၠီၤပၤတဲအီၤ, သးဆံးတဂ့ၤ, ဖိခွါမ့ၢ်ဒိၣ်ထီၣ်ခဲကိာ်ဒုး ဘၣ်ကိၢ်ဘၣ်ဂီၤတၢ်လီၢ်တအိၣ်ဘၣ် တဲဝဲဒၣ်. ပှၢ်ထံၣ်န့ၣ်ဒုးဆၢ တၢ်ပာ်ခီန့ၣ် မုၢ်ဆါခီလဲၤဟးဝဲဒၣ် ဟးဃုဝဲတၢ်တၢ်အီၣ်တၢ်အီဟးက့ၤကၠီ ပှၢ်ယံာ်ထီၣ်ထီထီၣ်လံ. နမ့ၢ်တထံၣ်န့ၣ်ဒုး ပှၢ်ဒ်သိးလၢအပၢ်ခံဂၤန့ၣ်ဒုး နၢ်ဟူဝဲဒၣ် နၤပၢ ပှၤအိၣ်လၢန့ၣ်ပၢ်ဒုး ဆါအီၣ်ဆါအီတၢ် ရၤမး နၤတဲဝဲဒၣ်. အါ ဖံကၠီၤပၤတဲအီၤ နဘၣ်လဲၤဃုပှ့ၤလၢန့ၣ် နၤမ့ၢ်တထံၣ်န့ၣ်ဒုး တထံၣ်န့ၣ်ဒုး ဘၣ်သးဆံးအလီၢ်တအိၣ်ဘၣ်. နၤမ့ၢ်တထံၣ်န့ၣ်ဒုး ဖးဘျဲၣ်အိၣ် တထံၣ်န့ၣ်ဒုး ဝဲလဲၤပှ့ၤတၢ် အိၣ်ဟးက့ၤကၠီၤဆါနၤ ဘၣ်ကိၢ်ဘၣ်ဂီၤဘၣ်. ဒ်သိးလၢအဖိခွါဒုး ပှၤအိၣ်ကၠိဖျိလံ. နၤမ့ၢ်တထံၣ်န့ၣ်ဒုး ဒ်သိးလၢကၠီဖိခွါဒုး အိၣ်ကၠိဖျိလံ. တထံၣ်န့ၣ်ဒုး ပှၤဘၣ်ကိၢ်ဘၣ်ဂီၤဘၣ် တဟါန့ၣ်ဒုး ဒ်သိးလၢတံၤကၠီၤပၤန့ၣ်ဒုး ဟဲလီၤဝဲလၢအဟံၣ်န့ၣ်ဒုး ပှၤတဲဝဲဒၣ် နဖိအိၣ်ကၠိဖျိလံဧါ တဲဝဲဒၣ်. အါ ဖျိလံ နၤတဲဝဲဒၣ်တဂၤဒုး အါ တဂၤဒုး သးဆံးတဂ့ၤ တဲဝဲဒၣ် ဆှၢအီၤမုၢ်မုၢ်နီၢ်နီၢ် ဒ်သိးလၢကၠီၤပၤ ပှၤမ့ၢ်တထံၣ်န့ၣ်ဒုး ပှၤအဖိခွါဂၤန့ၣ်ဒုး ပှၤမၤပှၤ ဝဲတဲသးအိၣ်ခိးသးပုၢ်ဒံၣ်မ့ၢ်ဖျိမး သးကဟးထီၣ်က့ၤမး တဲဝဲဒၣ်အဖိခွါန့ၣ် ယၤဒီး မ့ၢ်တထံၣ်န့ၣ်ဒုး ဝဲအိၣ်ခိးဝဲဒၣ်အပုၢ်န့ၣ် ထံၣ်န့ၣ်ဒုး ဟးပုၢ်န့ၣ်ဒုး ဖျိလံက့ၤ နၤဖျိကၠိဖျိကီၢ် ဖျိမုၢ်မုၢ်ဖျိနီၢ်နီၢ် နၤမ့ၢ်တထံၣ်န့ၣ်ဒုး ပှၤတဲဝဲဒၣ် က့ၤဒံၣ်ဧၢ နပှၤခံဂၤ ပှၤတကိးပျးကယၤမံၤယဲၢ်ဘၣ် ကိးပျးလၢအမိၢ်ပၢ်န့ၣ် ပှၤမ့ၢ်တခံဂၤန့ၣ်ဒုး ပှၤဟးဟးဃုဝဲဒၣ်အံၤဘျီဒုး ပှၤဝဲနၢ်ဟူဝဲဒၣ် ပှၤလဲၤလၢန့ၣ်န့ၣ်ဒုး ပှၤတၢ်အိၣ်တၢ်ယၢၤထီၣ်ရၤမး ဒီးတၢ်ဒုးအိၣ်ဝဲ တဲဝဲဒၣ် ပုၢ်ဒံၣ်ဧၢ တဲဝဲဒၣ် ယၤဒီး မ့ၢ်တထံၣ်န့ၣ်ဒုး ပှၤဖိသၣ်ခွါအိၣ်ကၠိဖျိလံ ခံဂၤန့ၣ်ဘျီဒုး ဝဲကလဲၤက့ၤလီၤ နၤတထံၣ်န့ၣ်ဒုး ပှၤမ့ၢ်တထံၣ်န့ၣ်ဒုး ဝံထီၣ်ထၢၣ်လံ အပၢ်တဲအီၤ သုကလဲၤသုက့ၤလၢအါ တဲဝဲဒၣ် ကးတဂ့ၤ အါ ဒီးဖိဒီးကးတဂ့ၤဘျီဒုး ပှၤခံဂၤန့ၣ်ဒုး ကးဃီၤဝဲပုၢ်တဂၤဒီး ဖိလဲၤလဲၣ် ငါပှၤအံၤ မ့ၢ်မတၤဒုးမ့ၢ်အိၣ်လဲၣ် နၤအံၤဒုးတယာ်တဘၣ်လဲၣ် ပှၤတထံၣ်န့ၣ်ဒုး ခံဂၤန့ၣ်ဒုးလဲၤလံ နၤတထံၣ်န့ၣ် ဒီပုၢ်ဝဲၢ်ခွါယဲလီၤ ပာ်လီၤသးခံဂၤန့ၣ် တၢ်အမိၢ်ပၢ်ဒီပုၢ်ဝဲၢ်ခွါဒီး ပုၢ်မ့ၢ်ရ့ၣ်ကွံာ်ဒီး ဝဲၢ်ကဘီၣ်ထီၣ် ဝဲၢ်မ့ၢ်ရ့ၣ်ကွံာ်ဒီး ပုၢ်ဘီၣ်ထီၣ်န့ၣ် ပှၤအဝဲလဲၤလံ နၤခံဂၤန့ၣ်ဒုး လဲၤ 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 လဲၤတုၤဝဲလၢဖုသးပှၢ်တဂၤဟံၣ်နၤ ပှၤတဲဝဲဒၣ်ဖု နၢ်ဟူအဝဲဒၣ် ဖုသံးအိၣ်တပၤ နၤတဲဝဲဒၣ်ဖုသံးတပၤဒုး ပှၤလဲၤလၢပျုၤသ့ လဲၤလၢကဝီၤသ့ လဲၤတၢ်သ့ကိးမံၤမးအိၣ်လိၤလဲၣ်အါ ဘၣ်လဲၤဒံးဆူညါဒံးဖုတဲအီၤ လဲၤလီၤဒ်န့ၣ်ဒုး မံတီၢ်ဖဲန့ၣ်ဝံၤ အီၣ်မ့ၤအီထံဘျီဒုး မုၢ်ဆ့ၣ်ထီၣ်လဲၤလီၤနၤ တသီဝံၤတသီ တလါဝံၤတလါနၤလဲၤတၢ်န့ၣ် ပှၤလဲၤညီ 3 လါန့ၣ် တုၤလၢဖုသံးအိၣ်လံ နၤတထံၣ်န့ၣ်ဒုး ပှၤတုၤလၢဖုသံးအိၣ်ဘျီဒီး ဖုတဲအီၤ နသုကလဲၤဖုလဲၣ် အါ တဲဝဲဒၣ် ဟဲဟးဃုတၢ်ကူၣ်ဘၣ်ကူၣ်သ့လၢနအိၣ်အံၤလီၤ တဲဝဲဒၣ်အံၤဒုး အိၣ်လၢန့ၣ်ဒုး တၢ်ကူၣ်ဘၣ်ကူၣ်သ့ ပှၤဆှၢပှၤလၢကၠိအီၤဒီးအိၣ်က့ၤ တဲဝဲဒၣ် ဘၣ်သးဆံးအလီၢ်ဒိၣ်အဖဲ ပှၤကလဲၤန့ၣ်ဒုး ကဘၣ်ဟဲလၢနသုအိၣ်ယံၤ တဲဝဲဒၣ် အါ ဖုသံးတဲအီၤ ဘၣ်သးဆံးအလီၢ်တအိၣ်ဘၣ် တဲဝဲဒၣ် ပှၤမ့ၢ်တထံၣ်န့ၣ်ဒုး ဖုသံးထုးလီၤန့ၢ်အီၤဝဲဒၣ်လံာ်န့ၣ် ဖးဒံး ပှၤသုဝဲဖးဝံၤတဂၤဝံၤတဂၤ ဖးဝဲဝံၤန့ၣ် ပှၤဖုသံးတပၤန့ၣ်ဒုး တၢ်အိၣ်တၢ်ယၢၤဒုးတအိၣ်ယဲဘၣ် အိၣ်တဂၤလၢပှၢ်ပူၤလီၤ. မ့ၢ်အလံာ်ဒုးနဘၣ်တဲဘၣ် ဃူလၢမဲာ်တူၢ်ခိၣ် နၤလံာ်ပူၤဒီး ပှၤဝဲဖး ဖး ဖးဝံၤ ဖးဒီးဝံၤဝဲဒၣ်ဖးဖး ဖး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  ပှၤတနံၤန့ၣ်န့ၢ်ခံဘ့ၣ် တဘ့ၣ် တနံၤန့ၣ်ဒုး ပှၤသုဝဲသ့ထီၣ်တၢ်ကူၣ်ဘၣ်တၢ်ကူၣ်သ့လံနၤခံဂၤန့ၣ်ဒုး သ့ထီၣ်တၢ်ကူၣ်ဘၣ်ကူၣ်သ့လံ. မ့ၢ်တထံၣ်န့ၣ်ဒုး ပှၤ တထံၣ်န့ၣ်ဒုးဝဲအိၣ် ထံၣ်န့ၣ်ဒုးမၤလိ မၤလိ မၤလိသးဒုး ပှၤခံဂၤန့ၣ်ဒုး ဖးသ့ထီၣ်ညါနၤ တၢ်ကူၣ်ဘၣ်ကူၣ်သ့ဒုး ပှၤ တထံၣ်န့ၣ်ဒုးမၤလိသးသ့လံ. နၤမ့ၢ်တထံၣ်န့ၣ်ဒုးသ့ဝဲဒၣ်လၢ သ့ဝဲဒၣ်ကၠီက့ၤ, နၤတထံၣ်န့ၣ်ဘၣ်ကိၢ်ဘၣ်ဂီၤတၢ်တအိၣ်နီတမံၤဘၣ်, တဲပျးဒၣ်န့ၣ်ဒုး သ့မူးသ့နီၤ, နၤတထံၣ်န့ၣ်ဒုး ပှၤထံၣ်န့ၣ် တဲဝဲဒၣ်ဖုဒ့ဧၢ, တဲဝဲဒၣ်ဖုဒ့ဧၢ, ပကလိးထီၣ်က့ၤဖုသံးကီး, တဲဝဲဒၣ်, ယၤဒီး ယံာ်ဘျီဒုးကလိးထီၣ်ဖုသံးတဲအီၤ သုမ့ၢ်က့ၤကျဲလၢန့ၣ်အဘျၢ, သုက့ၤကျဲလၢ သုဟဲကျဲန့ၣ်အက့ၢ်, မ့ၢ်ယၤလဲၣ်ဖုအါမ့ၢ်, သုက့ၤန့ၣ် အိၣ်ဒီးတၢ်ဒူတၢ်ကိးက့ၤ, ပှၤတထံၣ်န့ၣ်ဒုး မုၢ်ဆ့ၣ်ထီၣ်ဂီၤဒုး သုဝဲက့ၤကျဲလၢအဘျၢလီၤ, တၢ်ဒူတၢ်ကိးတပျံၤဘၣ်တထံၣ်န့ၣ်, ပှၤသုဝဲက့ၤကျဲလၢအဘျၢတဘိဘျီဒုး ပှၤတိၢ်နီၣ်ညီဖုသးပှၢ်တဂၤက့ၤ, နၤတထံၣ်န့ၣ် ဖုတဲအီၤသုလဲၤဖုလဲၣ်ဧါ, တဲဝဲဒၣ်သးလဲၤလၢဖုသံးအိၣ်န့ၣ်အ့ၣ်, ဖုတဲအီၤဒီးနက့ၤကျဲဒုး ကျဲတဘိအံၤဒုး ဟးက့ၤဒုးလၢနဟံၣ်လၢနဃီဒုးအိၣ်ဖုလဲၣ်ဧါ, ဘူးကီးလီၤ, တၢ်မ့ၢ်သးနက့ၤဒုးကတိၢ်ဒီးတၢ်ဒူတၢ်ကိးခဲကိးဒီး အါကတိၢ်နၤလဲၣ်, နတဲဝဲဒၣ်အါ တိၢ်တၢ်အိၣ်, ယကိးတဘၣ်က့ဘၣ်, တထံၣ်န့ၣ်ဒုး အဝဲဟးက့ၤလံ, နတထံၣ်န့ၣ်ဒုး ခံဂၤန့ၣ်ဒုး ဟးက့ၤ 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 ပှၤတိၢ်ညီလၢထံတမတၤ လီၤဘဲလၢထံယဲၢ်နၤက့ၤ, လီၤဘဲလၢထံဘျီဒုး လဲၤအီၣ်ညီထံ ပှၤတိၢ်နီၣ်ညီ တၢ်သးပှၢ်တဂၤဒုးအီၤန့ၣ် ပှၤနတဂၤဟဲအီထံအီနိလၢကမါပူၤလဲၣ် နတထံၣ်ဒုး အါ ဖုဝံသးစူၤ ဒီးတၢ်ဟးက့ၤလၢကျဲဒီး အါ တထံၣ်ဒုးဝံသးစူၤဒုးတသ့အီၤ ပှၤမ့ၢ်တထံၣ်န့ၣ်ဒုး ဖုဝံသးစူၤသုတသ့ဘၣ် တထံၣ်န့ၣ်ဒုး ပှၤတထံၣ်န့ၣ်ဘၣ်မၤလဲၣ် တထံၣ်န့ၣ်ဒုး အိၣ်ဝဲထုးထီၣ်ညီဃဲနၤ တထံၣ်န့ၣ်ဒုး ဖုဂၤထုးထီၣ်ဃဲဖးဒိၣ်တဘ့ၣ် လူၤကျီညီလံနၤ ပၢ်ဒီးဖုဧၢ ဒီးတဲဝဲဒၣ်ဒီး ပတမၤနတၢ်နီတမံၤ ပအီဘၣ်နထံ အီဘၣ်နနိတၢ်လီၤဒီး အါ မ့ၢ်တထံၣ်န့ၣ်ဒုး ပှၤဝဲလူၤကျီနၤတထံၣ်န့ၣ်ဒုး အဝဲကျီတၢ်ပျၢၤဝဲအလံၤန့ၣ် တထံၣ်န့ၣ်ဒုး ကျီ ကျီ ကျီဘျီဒုး ပှၤဝဲကျီလံၤကံၣ်လၢန့ၣ် ကျီလၢန့ၣ်ဒုး ပှၤကံၣ်တဘၣ်ဘျီဒုး ပှၤ တၢ်ဟဲထီၣ်ဒီးခံဂၤဒီးနၤ တထံၣ်န့ၣ်ဒီးခံဂၤလူၤကျီပှၤ သုဝဲဟးက့ၤကံၣ်လံ တထံၣ်န့ၣ် သုဝဲက့ၤကံၣ်ကံၣ်ကြီက့ၤလီၤနၤ ခံဂၤန့ၣ် ကံၣ်ကံၣ်တိၢ်ဝဲလၢ ဖုသးပှၢ်တဂၤန့ၣ် အဒဲလံ နတဲဝဲဒၣ်ဖု တဲဝဲဒၣ် ပှၤမ့ၢ်ပှၤသးပှၢ်တဒူၣ်ဒုးလူၤကျီပှၤဖးက့ၤအီၣ်ဘၣ်ထံအါ တဲအီၤ တၢ်ဝဲန့ၣ်လီၤ. ယၤဒီးမ့ၢ်တထံၣ်န့ၣ်ဒုး ပှၤ ဝဲဟးက့ၤလံ နတထံၣ်န့ၣ် ပှၤ ဖုအိၣ်ဖဲန့ၣ်ဘျီဒုး ဝဲဘျံးကိၢ်ဟးက့ၤလံ ဟးက့ၤ ဟးက့ၤ ဟးက့ၤတုၤဝဲလၢ အမိၢ်အပၢ်အိၣ်လံ တထံၣ်ဒုး သုလဲၤမၤသးလီၤ ဖိခွါသ့ၣ် အါ တဲဝဲဒၣ် ဘၣ်ကိၢ်ဘၣ်ဂီၤဘၣ် တဲဝဲဒၣ် မိၢ်ဒီးပၢ်သ့ၣ်ဧၢ နတဲဝဲဒၣ် ယၤဒီး ဘၣ်သးဆံးအလီၢ်တအိၣ်ဘၣ် တဲဝဲဒၣ်အံၤဒုး ပှၤသးဆံးအလီၢ်မ့ၢ်တအိၣ်ဘၣ်ဒုး လဲၤမၤလိတၢ်ကူၣ်ဘၣ်ကူၣ်သ့ဒုး ပှၤသ့ညီမုၢ်မုၢ်နီၢ်နီၢ် နတထံၣ်န့ၣ် ဟးက့ၤလၢကျဲဒီး ဖုသးပှၢ်တဂၤဒီးကျီလူၤကျီပှၤဟးက့ၤအီဘၣ်လၢအထံန့ၣ်ဒီး ပှၤဒီးမ့ၢ်သ့ၣ်ညါယဲလဲၣ် သုဟးက့ၤအီဒီးလၢဖုသးပှၢ်အထံဒီးဘျီဒုး ဖုသးပှၢ်လူၤကျီဝဲသုဒီးဃဲၤန့ၣ် နပှၤဟးက့ၤတုၤဒီးလၢ တၢ်သးပှၢ်တဂၤဟးက့ၤဆှၢပှၤလၢ ပဟံၣ်ပဃီယဲလီၤ တဲဝဲဒၣ်ဖုသးပှၢ်လၢတဂၤဒုးအမုာ် ပှၤမ့ၢ်တထံၣ်ဒုး သုဝဲဟးက့ၤအိၣ်လၢဟံၣ်လံ နတထံၣ်န့ၣ်ဒုး ပှၤတဲဝဲဒၣ် မိၢ်သ့ၣ်ပၢ်သ့ၣ်ဧၢ သုတၢ်အိၣ်သုတၢ်ယၢၤဒီးတ့ထီၣ်ပှၤဒီးကၠီဒီးဖၠးဒီးမ့ၢ် သီဘူၣ်သီခါကဟဲလၢသုအိၣ်ယၤဒီးအါ တဲဝဲဒၣ်တလိၣ်ကၠီလိၣ်ဖၠးဘၣ် ပအိၣ်ဒၣ်ဖဲပလဲၤမၤဘူၣ်လၢ ထံကၠီၤပၤဟံၣ်န့ၣ်ကဲ တထံၣ်န့ၣ် သုဝဲဟးက့ၤအိၣ်ဒီးအမိၢ်ပၢ်လံ တထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်နီတမံၤလၢၤဘၣ် မ့ၢ်တထံၣ်န့ၣ်ဒုး သုဝဲအိၣ်ဝဲဒီးအမိၢ်ပၢ်န့ၣ် နတထံၣ်န့ၣ်ဒုး ဝဲတဂၤအီၤဒီးအိၣ်ဒီးမိၢ်ဒီးပၢ်ဖံးအီၣ်မၤအီၣ်က့ၤဝဲဒၣ် ဖိသ့ၣ်လံၤသ့ၣ်ဧၢ တဲဝဲဒၣ်အံၤဒုးကတၢၢ် ဝဲဖဲတၢ်တလိၣ်အံၤလီၤ ကၠီလိၣ်ကၠီပၤတဖှဲးဒုး ကတၢၢ်လံ နဖဲတၢ်လိၣ်ဒုးအိၣ်ဆူၣ်အိၣ်ချ့ ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ နၤလၢအဂ့ၤလီၤ.